ကဲဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, တဟါအံၤဒုဒီး ဖဲတိၢ်လီၤကဒါဒီးပသးလံ, ဒီးတဟါအံၤဒု ခဲတဲနဲၣ်ကဒါကဒီးဘၣ်ဃးတၢ်တဲလၢပျၢၤဖိတဖျၢၣ်ဒီး, ဒီးတၢ်တဲလၢပျၢၤဖိတဖျၢၣ်ဒု ဘၣ်ဃးဝဲဒၣ်ကၠီကၢၣ်ဒိၣ်လၢအကၢၣ်တဂၤအဂ့ၢ်နီၤ. အဃိန့ၣ်တခီဒီး တၢ်တဲဖိတဖျၢၣ်ဒု မုာ်ဂ့ၤတမုာ်ဂ့ၤတခီဒီး ပဒိကနၣ်သကိးဘၣ်တထံၣ်နီၤ. ခဲဒီးပကလဲၤကဒါဒီးလၢတၢ်တဲဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုလၢညါတဘျီခါအံၤနီၤ, သဝီဖိအိၣ်ဝဲဒၣ်တဖျၢၣ်နီၤ. သဝီဖိတဖျၢၣ်န့ၣ်ဒုဒီး မ့ၢ်မုာ်ဒိၣ်မးလီၤ တၢ်တဲဝဲဒု. ဘၣ်မနုၤအဃိလဲၣ် တၢ်တဲဝဲသဝီဖိတဖျၢၣ်န့ၣ်ဒုဒီး အဝဲအိၣ်ဝဲဒၣ်လၢတၢ်ပၢၤခိၣ်လီၤနီၤ. ဒီးသဝီတဖျၢၣ်အပူၤတခီဒုဒီး မ့ၢ်ဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုဒီး အဝဲန့ၣ်ခုဖံးခုမၤဒိၣ်မးလီၤ. တမ့ၢ်ပှၤကၢၣ်သ့ကျိသ့ဝဲဒၣ်နီတဂၤဂၤဘၣ်. အဝဲသ့ၣ်န့ၣ်ဒုဒီး နံၣ်မ့ၢ်ဘၣ်လၢဖဲးအီသံးဖဲးအီဃုာ်န့ၣ်ဒုဒီး ဖဲးအီသံးဖဲးအီဃုာ် မၤအီဘုမၤအီစ့န့ၣ်ဒုဒီး အဝဲသ့ၣ်မၤဝဲဒၣ်လီၤနီၤ. တမ့ၢ်ပှၤအိၣ်လၢဟံၣ်ဒီးကၢၣ်သ့ကျိသ့ဘၣ်. အဝဲသ့ၣ်န့ၣ်ဒု တနံၣ်ဂီၢ်တနံၣ်ဂီၢ်န့ၣ်ဒု မၤဝဲအီၣ်ဝဲန့ၣ်ဒုဒီး တၢ်န့ၣ်ဒုလၢန့ၢ်အီၤကိးမုၢ်နံၤဒဲးလီၤ. ဒီးတမ့ၢ်ပှၤလၢအကဲဒိၣ်က့ဘၣ်, တမ့ၢ်ပှၤလၢအဖှီၣ်ယာ်က့ဘၣ်နီၤ. တနံၣ်ဂီၢ်တနံၣ်ဂီၢ်န့ၣ် အီၣ်ဘၣ်ဝဲဒၣ်ကူကူလၢလၢလီၤ. တကးဒံးဘၣ်န့ၣ် တၢ်တဲဝဲဒၣ်သဝီတဖျၢၣ်အပူၤန့ၣ်သုနီၤ, ပှၤမ့ၢ်ဟဲဘၣ်ဝဲဒၣ်တဂၤလၢ်လၢ်န့ၣ်ဒုဒီး တၢ်တဲအပိၢ်န့ၣ်ဒုဒီး ပှၤက့ၤတမုာ်ဘၣ်. ဘၣ်မနုၤအဃိလဲၣ် တၢ်လၢသဝီတဖျၢၣ်အပူၤအီၤဒုဒီး ဒ်သိးမုၢ်မုၢ်ခွါခွါ ဒ်သိးမုၢ်လံၤမုၢ်ပှၢ်ဖုလံၤဖုပှၢ်သ့ၣ်တဖၣ်န့ၣ်ဒုဒီး မ့ၢ်ထံၣ်ဝဲဒၣ်ပှၤတမှံၤဟဲန့ၣ်ဒု တူၢ်လိာ်ခီၣ်ဆၢဝဲဒၣ် ကိးဒုအီၣ်ဝဲဒၣ်မဲာ်ထံမုာ်ဒိၣ်မးနီၤ. အဃိန့ၣ်တခီဒီး ပှၤမ့ၢ်ဟဲဘၣ်သဝီတဖျၢၣ်အပူၤန့ၣ်ဒု အါတက့ၢ်လၢပှၤတဲအၢ သဝီတဖျၢၣ်ဒီး အတၢ်ဆဲးစးယဲၢ်ဂ့ၤမးနီၤ, ဒီးကိးဒုအီၣ်ပမဲာ်ပထံမုာ်ဒိၣ်မးနီၤ. သနာ်က့တခီဒီး ဖဲသဝီတဖျၢၣ်န့ၣ်အပူၤတက့ၢ်လီၤနီၤ, ပှၤဒီမါဝၤအိၣ်ဝဲဒၣ်ခံဂၤနီၤ. ပှၤဒီမါဝၤခံဂၤန့ၣ်ဒုဒီး အဝဲမ့ၢ်ပှၤခံဂၤလၢအခုဖံးခုမၤဒိၣ်မးလီၤ. နံၣ်မ့ၢ်ဘၣ်န့ၣ် ဖဲးအီသံးဖဲးအီဃုာ် မၤအီစံာ်မၤအီကျိးလီၤနီၤ. နံၣ်မ့ၢ်ဘၣ်န့ၣ် မၤဝဲဒၣ်ဒ်န့ၣ်ကိးမုၢ်နံၤဒဲးလီၤ. ဒီးတဖှီၣ်တယာ်ဘၣ်နီၤ. သနာ်က့တခီဒုဒီး တၢ်တဲဝဲဒၣ်ဒီး မ့မ့ၢ်လၢအမါန့ၣ်ဒုဒီး ပှၤခုဖံးခုမၤတခုဖံးခုမၤန့ၣ်ဒုဒီး တအိၣ်ဘှံးအိၣ်သါဝဲဒၣ်လၢဟံၣ်လၢဃီနီတဘျီဘျီဘၣ်နီၤ. ဒီးတၢ်မၤမ့ၢ်အိၣ်န့ၣ်ဒု လဲၤပူပူမၤပူပူလီၤနီၤ. ဒီးတၢ်တဘျီန့ၣ်ဒုဒီး အမါန့ၣ်ဒုဒီး အဝဲဒုထီၣ်ပှၢ်ဒီး န့ၢ်ဝဲဒၣ်ဖးယံာ်လံနီၤ. န့ၢ်ဝဲဒၣ်ဖးယံာ်ကအိၣ်ခံနံၣ်သၢနံၣ်လံယါသု တၢ်တဲအပိၢ်န့ၣ်ဒု ဖဲန့ၣ်ဘျီဒုဒီး တၢ်န့ၣ်တဒၢဝဲဒၣ်နီတထံၣ်ထံၣ်ဘၣ်နီၤ. တဒၢနီတထံၣ်ထံၣ်ဘၣ်လီၤဒုဒီး ပှၤဒီမါဝၤခံဂၤန့ၣ်ဒု တဲလိာ်သးလံ တၢ်အံၤဒု ဖုဘှၢ်ဧၢ, ဒီးပထီၣ်ပှၢ်ဒီးနံၣ်လါပှဲၤပှဲၤလံ, ဒီးဖိတအိၣ်ဒံၣ်တအိၣ်နီတဂၤဂၤဘၣ်, ဒီးပကဘၣ်မၤဒ်လဲၣ်နီၤ. မ့မ့ၢ်လၢအဝၤတခီဒီး အဝဲတဲဝဲဒၣ်အမါန့ၣ် တလိၣ်ဘၣ်မုၢ်ဘှၢ်တဲဝဲ, ဒီးပဖိမ့ၢ်တအိၣ်ဘၣ်တခီဒုဒီး ပဘၣ်ကွၢ်သံလီၤက့ၤဝဲပသးန့ၣ်နီၤ. သနာ်က့တခီဒီမါဝၤခံဂၤနၢ်ပၢၢ်လိာ်သးအဲၣ်လိာ်သးဒိၣ်မးနီၤ. မ့ၢ်ပှၤလၢအခုဖံးခုမၤခံဂၤလၢအဃိန့ၣ်ဒုဒီး တဂၤဒီးတဂၤ အတၢ်နၢ်ပၢၢ်အိၣ်ပှဲၤပှဲၤလီၤနီၤ. ဒီးတၢ်တဲဝဲဒၣ်လၢတဆိကမိၣ်အပူၤန့ၣ်ဒုဒီး မ့မ့ၢ်လၢအမါတဂၤဒီး အဝဲဒၢထီၣ်ဝဲဒၣ်ဃဲနၤ နီၣ်ထီၣ်သးဃဲဘျီဒု အဝဲတဲဝဲဒၣ်အဝၤန့ၣ် တဲဒၣ် ဖုဘှၢ်ဧၢ တဲဝဲဒၣ်, တၢ်တဘျီညါဒု သးနီၣ်ထီၣ်သးသးလံနီၤ. ဘၣ်မနုၤအဃိလဲၣ် သးတူၢ်ဘၣ်တၢ်တမုာ်အါအါဘၣ်. ဒီးဖဲန့ၣ်လီၤဒုဒီး မ့မ့ၢ်လၢအဝၤတခီဒု အဝဲတဲဝဲဒၣ်န့ၣ် တဲဒၣ် ဒီးမုၢ်ဘှၢ်တဲဝဲ, နမ့ၢ်နီၣ်ထီၣ်သးဒု ကတဲာ်ကတီၤလၢဒ်သိးအသ့ၣ်ဖိန့ၣ်သုနီၤ, ကတဲာ်ကတီၤနဟၢဖၢတကဲးတဲဝဲ. ဒီးဖဲန့ၣ်လီၤဒုဒီး ဒီမါဝၤခံဂၤန့ၣ်ဒု သူၣ်ခုသးခုဝဲတီၤပှၢ်လီၤနီၤ. မ့မ့ၢ်အမါတဂၤန့ၣ် တၢ်တဲအပိၢ်န့ၣ်ဒု လီၢ်ကီဖိဒိၣ်တကဲးအဃိန့ၣ်ဒု ကဟုကယာ်ဝဲဒၣ်အဖိတပှၢ်ယဲန့ၣ်နီၤ. ဒီးဖဲန့ၣ်ဘျီဒုဒီး မ့မ့ၢ်လၢအမါတခီန့ၣ် အဝဲတဲဝဲဒၣ်အဝၤန့ၣ်, တဲဒၣ်ဖုဘှၢ်တဲဝဲဒၣ်, တၢ်တနံၣ်ညါအံၤဒု တီၢ်ပူၤဒု ဘၣ်သ့ၣ်သ့ၣ်ဒု သးဝဲဒၣ်ဒု သးလဲၤဖဲးသံၣ်ဖဲးဃုာ်မၤအီၣ်စံာ်မၤအီၣ်ကျိးတကဲလၢၤဘၣ်နီၤ. ဘၣ်မနုၤအဃိလဲၣ်န့ၣ် သးဒၢတဒၢဒု နးဘၣ်သးဒိၣ်မးလီၤ. ဒီးသးလီၤဘှံးသးလီၤတီၤဒိၣ်မးနီၤ. မ့မ့ၢ်လၢအဝၤတခီဒီး အတၢ်တဲဝဲန့ၣ် တလိၣ်ဘၣ် တဲဒၣ်မုၢ်ဘှၢ်တဲဝဲ, ပမၤပာ်စၢၤလၢညါန့ၣ် အိၣ်ဒီဒူၣ်လံတဲဝဲ. အဃိန့ၣ်တခီဒုဒီး ကတဲာ်ကတီၤလၢနဟၢဖၢအီၤတဲဝဲ, ဒီးတၢ်အီၣ်တၢ်အီန့ၣ် အီၣ်န့ၢ်မ့ၢ်ပိာ်မးနီၤ. ဒီးဖဲလီၤဒုဒီး အဝဲဒုဒီမါဝၤခံဂၤန့ၣ် ဟ့ၣ်ဂံၢ်ဟ့ၣ်ဘါလိာ်သး တကးဒံးဘၣ်န့ၣ်ဒုဒီး တအဲၣ်မၢအမါမၤတၢ်စ့ၢ်ကီးဘၣ်နီၤ. မ့မ့ၢ်လၢအမါတခီဒုဒီး အဝဲဒု ဒၢထီၣ်ဝဲဒၣ်ဒု တလါဝံၤတလါ တလါဝံၤတလါလီၤ. ပှၤတၢ်န့ၣ်ဒု အလါအါထီၣ်ဒီး အဝဲကၢၣ်ထီၣ်ယ့ၢ်လီၤနၤဧၢ. အလါတၢ်အဝဲဒၢဝဲကၢၣ်ဒီး အလါအါဒီးအဝဲကၢၣ်ထီၣ်ယ့ၢ်လီၤ. တုၤမ့ၢ်လၢ အတၢ်န့ၣ်ကအိၣ်ဃုလါနွံလါတဘျီဒီး ပှၤ အတဲအပိာ်တခီဒီး ဝံအီထံ ဖီအီၣ်မ့ၤတမုာ်လၢၤဘၣ်. မၤတၢ်တမုာ်ဒီးတကဲလီၤနီတမံၤမံၤဘၣ်. အဝၤလဲၤတၢ်မၤဒီး အဝၤဘၣ်ဟဲက့ၤဖီအီၣ်တ့ၤအီၣ်လီၤ. ဒီးဖဲလီၤဒုဒီး မ့မ့ၢ်လၢ အဝၤတခီဒုဒီး တၢ်နၢ်ပၢၢ်ဝဲဒၣ်အမါန့ၣ်သုနီၤ. နၢ်ပၢၢ်ဝဲဒၣ်အမါလီၤဒုဒီး ဟဲက့ၤလီၤဒု အမါတဖီဘၣ်သနာ်က့န့ၣ်ဒု တတဲအါတဲစှၤဝဲဒၣ်အမါယဲၢ်ဘၣ်. အဝဲနၢ်ပၢၢ်ဝဲ အတၢ်န့ၣ်ဒု မ့မ့ၢ်လၢအမါတခီဒီး အတၢ်န့ၣ် ဒီဒိၣ်ထီၣ်ဒ့ ဒီဒ့ဒိၣ်ထီၣ်ဒ့ကၢၢ်ထီၣ် ဒီဒ့ဒိၣ်ထီၣ်ဒ့ကၢၢ်ထီၣ်နၤ တကးဒံးဘၣ်န့ၣ်ဒု တုၤဒၣ်လဲာ်လၢ အတၢ်န့ၣ်ဒီပှၢ်ထီၣ်ဘျီဒု ဂဲၤထၢၣ်အီၣ်မ့ၤမးတမုာ်လၢၤဘၣ်နီၤ. ပှၢ်ဖဲန့ၣ်လီၤဒုဒီး မ့မ့ၢ်လၢအဝၤတဘျီဒု အတၢ်တဲဝဲအီၤန့ၣ် ဒီးမုၢ်ပှၢ်တဲဝဲ ဒီးနတၢ်န့ၣ် နဂဲၤထၢၣ်အီၣ်ဂ့ၢ်မ့ၤမးတမုာ်ဘၣ်လီၤဒု အဘၣ်မနုၤလဲၣ်နီၤ. မ့မ့ၢ်လၢအမါတခီဒီး အတၢ်တဲဝဲအီၤန့ၣ် ဖုပှၢ်တဲဝဲဒၣ် တၢ်ဒၢတဒၢအံၤဒု သးကၢၣ်တပှၢ်ကတၢၢ်နီၤ. တၢ်အီၣ်မးသးအီၣ်တမုာ်ဘၣ်. သနာ်က့တခီဒီး အဝဲသ့ၣ်န့ၣ် တပာ်သူၣ်ပာ်သးတၢ်နီတမံၤမံၤဘၣ်. မ့မ့ၢ်လၢအဝၤတခီဒီး ဆိကမိၣ်ဝဲဒၣ်လၢအမါန့ၣ်ဒု ဒၢနးအဃိန့ၣ်ဒုဒီး အီၣ်တကဲဘၣ်အဃိန့ၣ်ဒု အဝဲတတဲအါတဲစှၤဘၣ်, မၤတကဲဘၣ် အီၣ်တကဲဘၣ်, အဝၤန့ၣ်ဒုဒီးတဲအါတဲစှၤဘၣ်နီၤ. အဝၤမၤကစၢ်တၢ်ကျူကျူကျီကျီလီၤနီၤ. န့ၣ်မးတကးဒံးဘၣ်န့ၣ်ဒုဒီး အဝၤန့ၣ်ဒုဒီး လဲၤဖံးလဲၤမၤတၢ်လၢပှၢ်ပူၤ ဟဲက့ၤလၢဟံၣ်ဒီး ဘၣ်ဖံးဘၣ်မၤဒီးလၢဟံၣ်ပူၤဃီပူၤဒီးက့လီၤ. ဘၣ်မနုၤအဃိလဲၣ်န့ၣ် တၢ်ဟံၣ်ပူၤဃီပူၤဒုဒီး အမါအိၣ်သနာ်က့န့ၣ်ဒု အမါတမၤဒီး အမါတမၤဘၣ်လီၤဒုဒီး အဝဲအကစၢ်ဘၣ်မၤဝဲဒၣ်န့ၣ် ဒီးအဝဲမၤဝဲဒီးနီၤ တတဲအါပိာ်အါဝဲဒၣ်နီတမံၤမံၤဘၣ်. ဒီးအမါတခီဒုဒီး တုၤမ့ၢ်လၢ ဒီးပှၤလါဘၣ်ဘျီဒု အဖိန့ၣ်အိၣ်ညီက့လီၤနၤ. အဖိအိၣ်ဒီးအိၣ်ဒီးဝဲဒၣ်လၢပိာ်ခွါဖိတဂၤနၤဧၢ, တၢ်တဲတၢ်ပိာ်န့ၣ်ဒုဒီး အဖိတဂၤန့ၣ်ဒု အိၣ်ဝံၤန့ၣ်ဒု အဝဲတဟီၣ်ဘၣ် တကိးဘၣ် တကအံၤဘၣ် တအုၣ်အုၣ်အဲၣ်အဲၣ်ဘၣ်နီၤ. တနီၤနီၤဖိသၣ်န့ၣ်ဒုဒီး မ့ၢ်အိၣ်ဝံၤလီၤဒု ဒ်သိးဟီၣ်ထီၣ်ကိးထီၣ်န့ၣ်သုနီၤ. ဒီးမ့မ့ၢ်လၢ တၢ်ဒီမါဝၤခံဂၤအံၤ အဖိတခီဒုဒီး အတဟီၣ်တကိးဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢ အမိၢ်တခီဒု ဆိကမိၣ်ဝဲဒၣ်န့ၣ်သုနီၤ, မ့ၢ်အဖိတဂၤအံၤမူဒံးဧါ, အိၣ်ဖျဲၣ်အီၤဒီးတဟီၣ်တကိး, သနာ်က့တခီဒုဒီး မ့မ့ၢ်လၢပှၤဒုးအိၣ်ဖျဲၣ်ဝဲဒၣ် ဒ်သိးအီၤန့ၣ်သုနီၤ, ပှၤဒုးအိၣ်ဖျဲၣ်ဝဲအီၤဘျီဒုဒီး အဝဲသံကွၢ်ဝဲဒၣ်န့ၣ်, တဲဒၣ်ဒီးမုၢ်ဂၤတဲ မ့ၢ်သးဖိတဂၤအံၤ အမူယၤတဲဝဲ, အတၢ်အိၣ်ဒီးတဟီၣ်တကိး, ဒီးဖဲန့ၣ်ဘျီဒုဒီး အဝဲပှၤတဲဝဲအီၤန့ၣ် တလိၣ်ကိၢ်ဘၣ်, နဖိန့ၣ် တၢ်အိၣ်ဆူၣ်အိၣ်ချ့ဂ့ၤကကနးနးလီၤ. ဘၣ်သ့ၣ်သ့ၣ်ဒု အဝဲဟီၣ်ကိးဝဲဒၣ်တမုာ်ဘၣ်န့ၣ်အါသုနီၤ. ဒီးဖဲန့ၣ်လီၤဒု အဝဲဒီမါဝၤခံဂၤန့ၣ် ဆိကမိၣ်ဝဲဒၣ်န့ၣ် ဖိခွါတဂၤဒု ကမ့ၢ်ဖိခွါလၢနၢ်လိၤ, ဖိခွါလၢအကျၢၢ်, ဖိခွါလၢအလံၤမၤန့ၣ်သုနီၤ. ဒီးတကးဒံးဘၣ်န့ၣ်ဒု ကဘၣ်မ့ၢ်ဖိခွါလၢကနးတဂၤ, ဒီးဒိၣ်ထီၣ်ဒုကလုၢ်အီၣ်က့ၤအမိၢ်ပၢ်န့ၣ်သုနီၤ. ပှၤသ့ၣ်န့ၣ် ဒီမါဝၤခံဂၤန့ၣ်ဒု အတၢ်တိာ်ပာ်ဖးန့ၢ်ဖးကြးယ့ၣ်လီၤ. ဘၣ်မနုၤအဃိလဲၣ် ဆိကမိၣ်ဝဲဒၣ်လၢအဝဲသ့ၣ်သးပှၢ်အဂီၢ်န့ၣ်သုနီၤ, ဖံးမ့ၢ်တကဲမၤမ့ၢ်တကဲဘၣ်လီၤဒု အဖိကလုၢ်အီၣ်က့ၤအီၤန့ၣ်သုနီၤ. သနာ်က့တခီဒီး တၢ်တဲဝဲဒၣ်ဒီး မ့မ့ၢ်လၢအဖိခွါတဂၤတခီဒီး အတၢ်န့ၣ်ဒု အိၣ်ဖျဲၣ်လီၤဝဲဒၣ်အနံၤပှဲၤအံၤ အသီပှဲၤန့ၣ်ဒု တက့ၢ်တဟီၣ်တအီၣ်တအီဝဲဘၣ်နီၤ, ပှၤဘၣ်ဟ့ၣ်ဒုးအီၣ်န့ၢ်ဆူၣ်အီၤလီၤ. ဒီးအမိၢ်ပၢ်ခံဂၤလၢာ်န့ၣ်ဒု တၢ်ဟ့ၣ်အီၣ်န့ၢ်ဆူၣ်အဝဲ တၢ်အီၣ်တၢ်အီန့ၣ်လီၤနီၤ. ဒီးမ့မ့ၢ်လၢအမိၢ်တခီဒီး တၢ်မ့ၢ်ပှၤတဂၤလၢအခုဖံးခုမၤအဃိန့ၣ်ဒုဒီး တုၤမ့ၢ်လၢအဖိအိၣ်ထီၣ်အလါအါထီၣ်အါထီၣ်လီၤဒုဒီး တအိၣ်ဂၢၢ်ဝဲဒၣ်လၢဟံၣ်ပူၤယ့ၣ်ဘၣ်. တၢ်တဲဒၣ်ဖိတခီဒီး အဝဲဒုဒီး ထီဘိန့ၣ်ဒုဒီး ဒ်သိးခုဖံးခုမၤဟံၣ်ပူၤတၢ်ဖံးတၢ်မၤ မၤလီၤ, ဒီးလဲၤပိာ်ဝဲဒၣ်အဝၤခံလၢပှၢ်ပူၤဒီးလဲၤဖံးလဲၤမၤလီၤနီၤ. ဒီးမ့မ့ၢ်လၢအဖိတဂၤတခီဒုဒီး အတၢ်န့ၣ်ဒုဒိၣ်ထီၣ်တစဲးစဲးအီၤဒီး အတၢ်န့ၣ်ဒ်သိးတၢ်တဲအဖိန့ၣ် ကကၢၣ်ထီၣ်လံမ့ၢ်နီၤ, အကၢၣ်လီၤဒီးကကၢၣ်အီၣ်ကၢၣ်ဟီၣ်ဒၣ်န့ၣ်, ဒီးဖဲန့ၣ်လီၤဒုဒီး မ့မ့ၢ်လၢပှၤအါဒံအါဂၤတဘျီဒု ဒ်သိးပှၤဒူပူၤသဝီပူၤသ့ၣ်တဖၣ်န့ၣ်သုနီၤ အဝဲထံၣ်ဝဲဒၣ်ပှၤဖိတဂၤလီၤဒီး အဝဲတဲဝဲဒၣ်န့ၣ်, ဒီးနဖိတဂၤဒီး စးထီၣ်လၢအိၣ်မ့ၢ်နီၤ, အိၣ်လီၤဝံၤန့ၣ်ဒု တုၤလၢခဲခါ တနၢ်ဟူဟီၣ်ဟီၣ်ကိးကိးက့ၢ်က့ၢ်ကူကူ, ဒီးအနၢ်လိၤရၤလ့နၤ ပှၤပကြၢးဒီးကၠါကၠါန့ၣ်တူၢ်ဒီးနၤ, သနာ်က့တခီဒုဒီး အဝဲတဲဝဲဒၣ်န့ၣ် သ့ၣ်ညါယံၤဘၣ် တဲဝဲဒၣ်, တၢ်လၢယဖိတဂၤတခီတုၤမ့ၢ်လၢအိၣ်လီၤဝံၤ တုၤလၢမုၢ်မဆါတနံၤန့ၣ်ဒုဒီး အတက့ၢ်တဟီၣ်ယံၤဘၣ်, ဒီးတကးဒံးဘၣ်န့ၣ်ဒုဒီး တကအုကဆှါ တတကျံၢ်တတကျၢၤယံၤဘၣ်နီၤ. ဘၣ်မနုၤအဃိလဲၣ် ဖိသၣ်န့ၣ်ဒု အလါမ့ၢ်အါလီၤဒု ကဃိးကဂဲၤက ဒ်သိးကတကျံၢ်တကျၢၤထီၣ်လိၤထီၣ်န့ၣ်သုနီၤ. ဒီးကဟးကဆီဖိသ့ၣ်မနၤ သနာ်က့တခီဒီးအဖိတဂၤဒီး အဝဲန့ၣ်ဒုးနပၢၢ်လီၤကန့ၣ်ဒီး အိၣ်ကန့ၣ်လီၤ အလါဒုးအါထီၣ်ရုၢ်ရုၢ်လီၤနီၤ. သနာ်က့ဒုး မ့မ့ၢ်လၢအမိၢ်တခီဒုးဒီး အဝဲဒုး တၢ်ဖံးကဲမၤကဲဒံးဆၢကတီၢ် ဖံးကဲမၤကဲလီၤဒုးဒီး ပုၢ်ဒီးဖိဒီးလဲၤမၤတၢ်က့လီၤနၤဧၢ, တအိၣ်ဘှံးအိၣ်သါဝဲဘၣ်နီၤ. ဒီးကွၢ်ဝဲဒၣ်လီၤအဖိန့ၣ် ဒီးအဖိန့ၣ်ဒုးဒီး အိၣ်ဒီးတလါလါ တလါလါလီၤနၤဧၢ. ပှၤအလါအါထီၣ်အါထီၣ်အါထီၣ်လီၤဒုးဒီး အတၢ်န့ၣ်ပှဲၤထီၣ်လၢတနံၣ်လံ. ဒီးပှဲၤထီၣ်တနံၣ်အီၤဒီး အတၢ်န့ၣ်လီၤတိၢ်လီၤဆီတအိၣ်ဘၣ် ကကန့ၣ်လီၤနၤ. ပှၤတုၤမ့ၢ်တနံၣ်လီၤဒုးဒီး အဝဲဒုး ဟးတသ့ဘၣ် ဒီးဆ့ၣ်နီၤဆ့ၣ်နီၤတသ့ဘၣ် အိၣ်မံနီၤယဝဲကကန့ၣ်န့ၣ်နီၤ. ပှၤဖဲနီၤဒုးဒီး အမိၢ်ပၢ်န့ၣ်ဒုး ကျဲးစၢးမၤလိလီၤ ဘၣ်ယိၣ်ဝဲဒၣ်လၢအဖိအီၤဒုး ဟးတသ့ဃ့ၢ်တသ့ဘၣ်န့ၣ်သုနီၤ. အမိၢ်ပၢ်န့ၣ်ဂုာ်ကျဲးစၢးမၤလိနီၤ မၤလိမၤလိလီၤဒုးဒီး အတၢ်န့ၣ်ဒုး တၢ်တဲအဖိတခီဒုးဒီး အဝဲဒုး ဟ့ၣ်ဝဲဒၣ်တၢ်ဆၢကတီၢ်လၢအဖိယဲၢ် တၢ်အဖိဒုးအိၣ်တဂၤဒီး ဒီးအဝဲမၤလိဝဲဒၣ်အနံၤအါသီယံာ်လီၤဒုး အဖိန့ၣ်ဒုး အတၢ်ဟးထီၣ်လံနၤဧၢ. အတၢ်ဟးထီၣ်နီၤ အတၢ်ဟးထီၣ်တၢ်ဆ့ၣ်နီၤသ့ၣ်မနၤ သနာ်က့တခီဒုးဒီး အတၢ်န့ၣ်ဒုး ပှၤတသ့ၣ်ညါဝဲဒၣ်လၢ ကၠီၤဖါကၢၣ်ဒံးဘၣ်နီၤ. ဒီးအတၢ်န့ၣ်ဒုး အိၣ်ဒီးဝဲဒၣ်ကထီၣ်ဘးဖဲန့ၣ်ဒီးတနံၣ်ခံနံၣ်န့ၣ် မ့မ့ၢ်လၢအမိၢ်တခီဒုးဒီး ဖံးဆူၣ်မၤဆူၣ်လီၤဒုး လဲၤအီၤဒီးပုၢ်ဖိနီၤ ဟဲက့ၤအီၤဒီးပုၢ်ဖိလီၤ. ဒီးတၢ်တဲအဖိတခီဒုးဒီး အဝဲဒုးမိၢ်ပၢ်ခံဂၤန့ၣ် ဟ့ၣ်လီၤဝဲသးလၢအဖိဂီၢ်တနဲၣ်နဲၣ်ယနီၤ ဒ်သိးသ့ၣ်ကအီၣ်ဘၣ်အီဘၣ်ဝဲဒၣ်ဂ့ၤဂ့ၤဝါဝါန့ၣ် မ့မ့ၢ်လၢအဖိခွါတခီဒုးဒီး တုၤမ့ၢ်လၢအဒိၣ်လီၤဒုး အမိၢ်ပၢ်တခီဒီး ဆိကမိၣ်ဝဲဒၣ်လၢအတၢ်ကဟးလိာ်ကွဲလၢသမူသကိးကျါန့ၣ်သုနီၤ တုၤမ့ၢ်လၢအဝဲဒိၣ်ထီၣ်ကနံၣ်ခံနံၣ်သၢနံၣ်လီၤဒုး အတၢ်န့ၣ်ဒုးဒီး အဝဲဒုး တၢ်တဲအဖိတခီဒုး အဝဲတဲတၢ်သ့နၤ သနာ်က့တခီဒုးဒီး အဝဲဒုးတတဲတၢ်ဘၣ်ကၢၢ်လိာ်ယါန့ၣ် ဒီးကိးမိၢ်ကိးပၢ်န့ၣ် ကိးဝဲသ့တဲတၢ်သ့နီၤ သနာ်က့တခီဒီး အဝဲ ဒ်သိးကၢၢ်တဲတၢ်န့ၣ်သုနီၤ ဒ်သိးကၢၢ်တဲလီၤဒုး တၢ်တဘျီန့ၣ်ဒုး အမိၢ်သနာ်က့ပှၤ အနံၤအသီလီၤပှၤသးဂ့ၤဒီးယဘၣ်နီၤ အမိၢ်တဲဝဲအီၤန့ၣ်နီၤ မိၢ်တဲအီၤဒီးဖိခွါ ခဲကါဒီးနအိၣ် 3 နံၣ် 4 နံၣ်လံဒီးနီၤ ဒ်သိး နကစၢ်နကစၢ်မၤအီၣ်မးနီၤ တၢ်ဘၣ်မနုၤအဃိလဲၣ်န့ၣ် အမိၢ်အီၤဒုးဒီး ဖံးမၤတၢ်အဃိန့ၣ် ဖံးတၢ်မၤတၢ်လီၤဒုး ဒ်သိးတချုးကိးထံၣ်ဒဲးယဘၣ် ဒီးကကွၢ်ထွဲအဖိဒ်သိးလၢအဖိနီၢ်ဆံးခါဒုးဒီး ကွၢ်ထွဲဝဲ ကွၢ်ထွဲလီၤမးနီၤ သနာ်က့တခီဒုးဒီး တၢ်ပှၤအိၣ် 3 နံၣ် 4 နံၣ်လီၤဒုး ကစၢ်ဘၣ်အီၣ်ထီၣ်မ့ၤလံမးနီၤ ဒီးမိၢ်ပၢ်လီၤန့ၢ်အတၢ်အီၣ်တၢ်အီသ့ၣ် တအီၣ်ဝဲဘၣ် အဲၣ်ဒိးဝဲဘၣ်သုးနုာ်လၢအကိာ်ပူၤနီၤ ပှၤယဲယဲယဲ အမိၢ်အ့န့ၣ် အမိၢ်တဲဝဲန့ၣ် ဝါ ဖိခွါနၤအံၤဒုး နကၢၢ်မးတဘၢဘၢနီၤ ဒီးမိၢ်ဒီးပၢ်ဒုး မုၢ်လၢ်ဝဲဒၣ်လၢနအိၣ်ဒီဒူၣ်နီၤ သနာ်က့တခီဒုးဒီး ခဲခဲဒီးနအိၣ် 3 နံၣ် 4 နံၣ် နကစၢ်ဘၣ်အီၣ်ထီၣ်သ့လံ နကစၢ်တအီၣ်တအီၣ် နကအီၣ်လၢနနံၣ်အိၣ်ပှဲၤထိပှဲၤကယၤလဲၣ် ပှၤဖဲဒီးဒုးဒီး အမိၢ်သနာ်က့သးပှ့ၤထီၣ်ဝဲဒၣ်က့လီၤနီၤ အမိၢ်သးပှ့ၤအီၤသနာ်က့တခီဒုးဒီး အဖိတၢ်ကိၢ်တၢ်ဂီၤလိာ်ယလီၤ ဘၣ်မနုၤအဃိလဲၣ် တၢ်ဟဲဝံပာ်လၢအကၢၢ် တဘျီန့ၣ်ဒီး ဖဲလီၤဒုးဒီး အတၢ်န့ၣ်အဖိခွါတဂၤန့ၣ် ဒိၣ်ထီၣ်ဝဲဒၣ်ဝံၤဝံၤလီၤဒုး ပှၤကအိၣ်ဒီးလၢ 5 နံၣ် 6 နံၣ်လံနၤဧၢ, 5 နံၣ် 6 နံၣ်လီၤဒုး ကဘၣ်မၤစၢၤဝဲဒၣ်မိၢ်ပၢ်တၢ်လၢဟံၣ်ဖိဃီဖိနီၤ, စ့လိာ်ဝဲန့ၣ်ဒုး တမၤစၢၤဘၣ် တကနၣ်ဃုာ်ဘၣ်, မံဒီးဂ့ၤထၢၣ်မးတအီၣ်ဘၣ်နီၤ, ပှၤဘၣ်ဘုးအီၤန့ၢ်အီၤ, အမိၢ်ပၢ်ခံဂၤန့ၣ်ဒုးဒီး အဝဲဒုး ဟ့ၣ်လီၤသးတနဲၣ်နဲၣ်တပှၢ်ပှၢ်လီၤ. ဒီးဖဲလီၤဒုးဒီး မ့မ့ၢ်ဒူဖိသဝီဖိတခီဒုးဒီး ပှၤထံၣ်ဝဲတၢ်ဒီမါဝၤခံဂၤဖိလီၤဒုး ပှၤလဲၤတဲဝဲအီၤန့ၣ်, ဒီးဒိၣ်မုၢ်ဘှၢ်ဒိၣ်ဖုဘှၢ်, နဖိတဂၤဒီး နီၢ်ဖးဒိၣ်လံတတဲ, တဝံအီၤစုနထံ ဖီအီၤစုနမံၤလံတဝဲ, ဒီးကၢၢ်ရၤလံနၤ, ပှၤဖဲလီၤဒုးဒီး ပှၤထံၣ်တဂီၤဂီၤဒီး အမိၢ်ဘၣ်မၤဒုးအီၤ ထံၣ်တနံၤနံၤအီၤ, ပှၤဘၣ်မၤဒုးအီၤနီၤ, ဒီးတကးဒံးဘၣ်န့ၣ်ဒုးဒီး အတၢ်န့ၣ်ဒုးအနံၤအလါလီၤဒုး ပှၤမုၢ်ဘှၢ်ဒိၣ်သဝီဖိသ့ၣ်တဖၣ်န့ၣ်ဒုး တဲထီၣ်ဝဲဒၣ်လၢအဒိၣ်မုၢ်ဘှၢ်ဒိၣ်ဖုဘှၢ်ခံဂၤအဖိခွါဒုး တကဲထီၣ်ဘၣ်တဲဝဲ, အမိၢ်ဘၣ်မၤဒုးအီၤလဲၤလဲၤဒီး အဃိန့ၣ်တခီဒုးဒီး ဘၣ်ဒီးဖိသၣ်တဂၤဒုးကဖးကၢၢ် အကၢၢ်အဃိန့ၣ်ဒုးဒီး ကကိးတီၢ်ညီမံၤလၢဖးကၢၢ်ဒိၣ်နီၤ, ဒီးဖဲလီၤဒုးဒီး အဝဲကိးဝဲဒၣ် တၢ်တဲအပိၢ်န့ၣ် တၢ်မုၢ်ဘှၢ်ဒီမါဝၤခံဂၤအဖိခွါန့ၣ်ဒုး ကိးဝဲလၢဖးကၢၢ်ဒိၣ်နီၤ, ဘၣ်မနုၤအဃိလဲၣ်, ဘၣ်ဒီးဒုး မ့မ့ၢ်လၢအမိၢ်ပၢ်ခံဂၤန့ၣ်တခီဒုးဒီး တကိးန့ၢ်အဒ့ၣ်အဖိမံၤယံၣ်ဘၣ်, ကကိးဝဲလၢဖိခွါဖိခွါယံၣ်လီၤနီၤ, တုၤမ့ၢ်လၢ အိၣ် 5 နံၣ် 6 နံၣ်မးလီၤဒုးဒီး ပှၤဒူဖိသဝီဖိကိးန့ၢ်အီၤလၢဖးကၢၢ်ဒိၣ်နီၤ, ပှၤဖဲလီၤဒုးဒီး တၢ်ပှၤထံၣ်အီၤကၢၢ်မးမးလီၤဒုး ပှၤကိးဖးကၢၢ်ဒိၣ်န့ၣ်ဒုး ဖးဘၣ်န့ၢ်ဝဲဒၣ် အသးညါတၢ်တဲအပိၢ်န့ၣ်ဒုး အဝဲကၢၣ်ဒိၣ်ထီၣ်ဒီးတစဲးနၤ ဒီးတကးဒံးဘၣ်န့ၣ်ဒုး မ့မ့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးဒီး ထံၣ်ဝဲဒၣ်ဖးကၢၣ်ဒိၣ်န့ၣ်ဒုး ပှၤတဲဝဲအီၤန့ၣ် ဖးကၢၣ်ဒိၣ်, နအိၣ်ဒီးနအိၣ်လၢဟံၣ်ဒီးနီၤ နမိၢ်နပၢ်ခံဂၤလဲၤဖံးလဲၤမၤ, ဖီအီၣ်ယုၤကွၢ်အမ့ၤအထံ, ဝံအီၣ်ယုၤကွၢ်အထံနိယမီၤနီၤ မၤစၢၤကွၢ်အီၤတသ့ဖဲသ့ ပှၤဒူဖိသဝီဖိညါကဲကဲဘၣ်ဒီးယံာ်ထီၣ်ယံာ်လီၤဒီး ကွၢ်ထီၣ်ဝဲမဲာ်နီၤထီၣ်က့ၤလံဧါသၢ ဒီးဖဲန့ၣ်လီၤဒုးဒီး ပှၤဒူဖိသဝီဖိတနီၤနီၤလီၤဒုးဒီး တၢ်ဟံၣ်အိၣ်ဘူးလီၤအီၤသ့ၣ်တဖၣ်န့ၣ်လီၤဒုး အတၢ်တဲဝဲအီၤန့ၣ်နီၤ တၢ်တဲအီၤဒီး နဖးဒိၣ်လံမီၤနီၤ နကြၢးသ့မၤစၢၤနမိၢ်လံ နပၢ်လံအဃိန့ၣ်ဒုး မၤစၢၤမီၤနီၤ. ဒီးဖဲန့ၣ်လီၤဒုးဒီး ပှၤတဲ ကၠီၤကၢၣ်ဒိၣ်ညါက့ ကၠီၤကၢၣ်ဒိၣ် တၢ်ကိၢ်တၢ်ဂီၤလိၤယနီၤ ကၠီၤကၢၣ်ဒိၣ်အိၣ်ဒံးအကစၢ်ကျီကျါန့ၣ်နီၤ ပှၤတၢ်န့ၣ်ဒုးဒီး ကၠီၤကၢၣ်ဒိၣ်န့ၣ်ဒုး တနံၤဒီးအသးနံၣ်အါထီၣ်ကဲးကဲးတဒၣ်, တနံၤဒီးအသးနံၣ်အါထီၣ်ကဲးကဲးလီၤနၤဧၢ. တဘျီန့ၣ်ဒီး ဖဲလီၤဒုး အတၢ်န့ၣ်ဒုး အမိၢ်ပၢ်ခံဂၤန့ၣ်ဒုး အတၢ်လုၢ်အီၣ်လုၢ်အီၣ်လုၢ်အီၣ်တုၤညီလၢအနံၣ် 10 ဘျဲၣ်ယလီၤနၤ. တုၤလၢအနံၣ် 10 ဘျဲၣ်န့ၣ်ဒုးဒီး အမိၢ်ပၢ်ခံဂၤန့ၣ်ဒုးဒီး တတဲအါတဲစှၤဘၣ်နီၤ. ဘၣ်မနုၤအဃိလဲၣ် တၢ်အဖိခွါအိၣ်တဂၤဒီး အကၢၣ်သ့အကျိၣ်သ့ဒီးအဖိခွါလီၤမးနီၤ. ဒီးမ့မ့ၢ်ပှၤဒူဖိသဝီဖိ ပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်ဒုး ပှၤကွၢ်ဝဲဒၣ် တၢ်မုၢ်ဒီမါဝၤခံဂၤအဖိခွါတမုာ်ဝဲဒၣ်နီတစဲးစဲးဘၣ်, အဝဲကၢၣ်တလၢနၤ. တကးဒံးဘၣ်န့ၣ်ဒုးဒီး အဝဲဒုး တနီၣ်မၤစၢၤဝဲဒၣ် အမိၢ်ပၢ်တၢ်ယံၤဘၣ်နီၤ. တဘျီန့ၣ်ဒီး ဖဲလီၤဒုးဒီး ပှၤအါဒံအါဂၤန့ၣ် ဟဲဝဲဒီးဒုးဒီး ပှၤတဲဝဲအီၤန့ၣ်နီၤ, ပှၤကိးဝဲအီၤန့ၣ် ကၠီၤကၢၣ်ဒိၣ်, ဘၣ်မနုၤအဃိလၢ နတမၤစၢၤနမိၢ်နပၢ်တၢ်လဲၣ်နီၤ, နမိၢ်နပၢ်ခံဂၤဒီး သးအိၣ်ထီၣ်လံ သးပှၢ်ထီၣ်လံ, အဃိန့ၣ်တခီဒီး နကြၢးမၤစၢၤနမိၢ်နပၢ်တၢ်လီၤ. ဒီးပှၤယွဲၢ်ထဲသိးနၤန့ၣ်ဒုးဒီး လဲၤမၤစၢၤမိၢ်ပၢ်တၢ်လၢဃုာ်ပူၤသ့ၣ်ပူၤ လၢစ့ပူၤ လၢကျီပူၤဃဲဃဲလံ, နဲဒီးနနီၣ်ဒီးဖးဒိၣ်လံဒီး နကြၢးမၤစၢၤဝဲဒၣ် နမိၢ်နပၢ်ကၠီကဒီးလီၤ. ပှၤဟဲတဲအီၤတဂၤအံၤတဂၤအံၤန့ၣ်ဒုး ကၠီၤကၢၣ်ဒိၣ်န့ၣ် တၢ်ကိၢ်တၢ်ဂီၤလိၤနီၤ, တၢ်ကိၢ်တၢ်ဂီၤလိၤလီၤဒုး ပှၤတတဲဃုာ်လီၤယဘၣ်နၤဧၢ. ပှၤတတဲဃုာ်ဘၣ်လီၤဒုးဒီး ပှၤတၢ်ပှၤတဲညါကဲဘှံးပှၤကိာ်အိၣ်ဒီး ကၠီၤကၢၣ်ဒိၣ်တဃိဒီး ကၠီၤကၢၣ်ဒိၣ်ကဂဲၤထၢၣ်ဖီမ့ၤ ဂဲၤထၢၣ်ဝဲတကဲဘၣ်. ကၠီၤကၢၣ်ဒိၣ်ကမၤတၢ်မံၤမံၤအီၤဒီး မၤဝဲတမုာ်ဘၣ်နီၤ. ဒီးအတၢ်န့ၣ်ဒုး အအိၣ်ဒီးဝဲဒၣ်အနံၤအါအသီယံာ်လီၤဒုး ကၠီၤကၢၣ်ဒိၣ်န့ၣ်ဒုးဒီး ဖိသၣ်ခွါညီက့လီၤနၤ. တုၤမ့ၢ်လၢကၠီၤကၢၣ်ဒိၣ်န့ၣ်ဒုး ဖိသၣ်ခွါတဘျီဒုး တဘျီန့ၣ်ဒုးဒီး အဝဲကၢၣ်ဝဲဒၣ်ဒိၣ်န့ၢ်ဝဲဒၣ်အလီၢ်န့ၣ်နီၤ, ကၢၣ်န့ၢ်ဝဲဒၣ်ဒိၣ်န့ၢ်အလီၢ်လီၤဒုး အဝဲဝံလီၤဝဲဒၣ်လၢအလီၢ်မံန့ၣ်, ဝံလီၤဝဲဒၣ်လၢအလီၢ်မံဒီး ဃ့ကၠိအီၣ်ဝဲလီၤ. တဘျီန့ၣ်ဒုး အဝဲဒုးတလဲၤကးဘူးအီၣ်လီၤဝဲဘၣ်, ဃ့ကၠိအီၣ်က့ၤဝဲလီၤ. ပှၤဖဲန့ၣ်ဒုးဒီး မ့မ့ၢ်လၢအမိၢ်ပၢ်ခံဂၤတခီဒုး အတၢ်တဲဝဲန့ၣ် ကၠီၤကၢၣ်ဒိၣ်, နအိၣ်ဒီးနဃ့ကၠိအီၣ်ဒၣ်ကကန့ၣ်လၢ် တနီၣ်ဖံးနီၣ်မၤလီၤယၤ, ပှၤတဲညါက့ၤအီၤလဲၤကိးနီၤ. ကၠီၤကၢၣ်ဒိၣ်ဒုး တၢ်ကိၢ်တၢ်ဂီၤမးတဘၣ်နီတစဲးစဲးဘၣ်, တၢ်တဲအပိၢ်တခီဒုး အဝဲဒုးကၢၣ်မုာ်ဝဲဒၣ်, ကၢၣ်မုာ်အဃိန့ၣ်ဒုးဒီး တၢ်ကိၢ်တၢ်ဂီၤအိၣ်ဝဲလဲၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ ပှၤဒူဖိသဝီဖိတခီဒုး ပှၤတဲဆါဝဲအီၤန့ၣ်, နဖိသၣ်ခွါလံ, နကၢၣ်သ့ နကျိၣ်သ့ နတနီၣ်မၤစၢၤနမိၢ်နပၢ်တၢ်ဘၣ်, နမ့ၢ်ပှၤတဂၤလၢတပီၢ်ကျိၤတပီၢ်ကျဲဘၣ်နီၤ. သနာ်က့န့ၣ်ဒုးဒီး တၢ်လၢကၠီၤကၢၣ်ဒိၣ်တဂၤဒုး ပှၤဒူဖိသဝီဖိတဲဆါဖဲလဲၣ်တဲဆါန့ၣ်ဒုးဒီး အဝဲဒုးတဆါဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်တဲဝဲဒၣ်တၢ်လၢပှၤကၢၣ်န့ၣ် ပှၤတဲဆါသနာ်က့န့ၣ်ဒုး အဝဲဒုးတဆါဘၣ်အီၤဘၣ်. အဝဲကၢၣ်မုာ်မးနီၤ, ကၢၣ်မုာ်အဃိန့ၣ် ကွၢ်လၢပှၤတဲဆါပ့ၢ်န့ၣ်နီၤ. အဝဲတဆါဘၣ်အီၤဘၣ်နီၤ. ဒီးတကးဒံးဘၣ်န့ၣ်ဒုးဒီး မ့မ့ၢ်ပှၤဒူဖိသဝီဖိတကျါန့ၣ်တခီဒုး တၢ်တဲအပိၢ်န့ၣ်ဒုးဘၣ်ဒီးဒုး အဝဲကွၢ်ဒုး ကၠီၤကၢၣ်ဒိၣ်တဂၤန့ၣ် တဘၣ်န့ၣ်အမဲာ်တီၤလိၤနီတစဲးစဲးဘၣ်. ဒီးတၢ်ဘၣ်ဒီးတၢ်ထံၣ်ဒီးကၠီၤကၢၣ်ဒိၣ်တဂၤန့ၣ်ဒုးဒီး ပှၤဘၣ်တၢ်တဲဆါအီၤနီၤ. ကၠီၤကၢၣ်ဒိၣ်န့ၣ်ဒုးဒီး တၢ်တဲအပိၢ်န့ၣ်ဒုး အဝဲဒုးပှၤတဲဆါအီၤဖဲလဲၣ်တဲဆါန့ၣ်ဒုး အဝဲတူၢ်ဝဲတပှၢ်ယလီၤနၤဧၢ. တတဲဆၢဃုာ်ပှၤကညီဘၣ်, ဒ်သိးတတဲအါတဲစှၤလီၤပှၤကညီဘၣ်, အိၣ်အကစၢ်ဒ့ကျီဒ့ကျါလီၤနီၤ. မ့မ့ၢ်လၢပှၤဒူဖိသဝီဖိတနီၤနီၤတခီဒုးဒီး ပှၤကွၢ်ဝဲဒၣ်ဒီးကၠီၤကၢၣ်ဒိၣ်တဂၤဒီး တၢ်ဖိသၣ်ခွါ ဘၣ်ဒုးဘၣ်ဒံးနီၤ, ဖံးကဲမၤကဲ တဆူးက့တဆါဘီနီၤ. အဝဲန့ၣ်ဒုးကဘၣ်မၤစၢၤဒၣ်အမိၢ်ပၢ်တၢ်လီၤ. သနာ်က့တခီဒုးဒီး တၢ်လၢကၠီၤကၢၣ်ဒိၣ် တၢ်မံၤကၠီၤကၢၣ်ဒိၣ်လီၤ မၤစၢၤဒၣ်မုာ်ဝဲလဲၣ်နီၤ. ဒီးအမိၢ်ပၢ်ခံဂၤန့ၣ်ဒုး အဝဲဒုး ဖံးမၤဝဲတပှၢ်ယလီၤနီၤ. အဃိန့ၣ်တခီဒုးဒီး ပှၤမုၢ်လၢ်ဝဲဒၣ်ကၠီၤကၢၣ်ဒိၣ်ကမၤစၢၤဝဲဒၣ်အမိၢ်ပၢ်လီၤ. ဒီးကၠီၤကၢၣ်ဒိၣ်ဒုးခီဖျိလၢအကၢၣ်အဃိန့ၣ်ဒုးဒီး အဝဲတမၤစၢၤဘၣ်နီၤ, တမၤစၢၤဘၣ်တကးဒံးဘၣ်န့ၣ်ဒုးဒီး ဖဲလီၤဒုးဒီး မ့မ့ၢ်လၢပှၤဒူဖိသဝီဖိတနီၤနီၤန့ၣ်ဒုးဒီး ပှၤလဲၤတဲဆူးလဲၤတဲဆါ တကးဒံးဘၣ်န့ၣ်ဒုး ပှၤတဲဆါဝဲအီၤန့ၣ် ပှၤတဲအီၤမ့ၢ်န့ၣ် အကလုာ်လုာ်အမျိုးမျိုးနီၤ, ကၠီၤကၢၣ်ဒိၣ်တတဲဆါဘၣ်တခဲထီၣ်နၤဘၣ်နီၤ. ဒီးဖဲလီၤဒုးဒီး ပှၤအါဒံအါဂၤလီၤဒုးဒီး ပှၤလဲၤတဲဒီးန့ၣ် ကၠီၤကၢၣ်ဒိၣ် ဒီးနီၢ်မိၢ်နီၢ်ပၢ်ခံဂၤသးပှၢ်လံနီၤ, ဘၣ်ဖံးဘၣ်မၤဘၣ်လုၢ်အီၣ်ဒ်နၤဒ်နၤ နီၢ်ဖးဒိၣ် နဖိသၣ်ခွါ နဒိၣ်တုာ်ခိၣ်ပှဲၤ နအိၣ်ဒီးနဒုၣ်နဒ့ နဘီၣ်အုၣ်ဘီၣ်ဆံၣ်ဖးဒိၣ်ဖးတုၤဒီး နနဲၣ်ပိာ်ခွါတဂၤညါဒီး ဖံးအီၣ်မၤအီၣ်စုနမိၢ်တၢ်မၢ်နီၤ, နမိၢ်နပၢ်ဒီး သူၣ်ပှၢ်သးပှၢ်လံအဃိန့ၣ်ဒုး ဖံးမၤတကဲလီၤဘၣ်. နတနီၣ်မၤစံၣ်မၤစၢၤန့ၣ် ဝဲဒၣ်နမိၢ်နပၢ်တၢ်ပှၤတဲဆါသနာ်က့နီၤ. တၢ်လၢကၠီၤကၢၣ်ဒိၣ်န့ၣ်ဒုးဒီး အဝဲဒုး ကတၢ်တၢ်လီၤ တခုထီၣ်ဘၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢအမိၢ်အပၢ်ခံဂၤန့ၣ်တခီဒီး တၢ်အဖိအီၤဒုးအိၣ်တဂၤ ဒီးတၢ်တၢ်ပိာ်န့ၣ်ဒုး အဝဲဖိတဂၤအဃိန့ၣ်ဒုးဒီး အဝဲတဲသနာ်က့အီၤဒုးဒီး တၢ်ကၠီၤကၢၣ်ဒိၣ်န့ၣ် တကနၣ်ဃုာ်တခုထီၣ်အဃိန့ၣ်ဒုးဒီး အတထူဆါတငါဘၣ်ဘၣ်နၤဧၢ. အဃိန့ၣ်တခီဒုး အဝဲတတဲဃုာ်တဲအါလီၤ. မ့မ့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ်တခီဒုး အါအါ မ့ၢ်ဖၠးဘၣ်ကၠီၤကၢၣ်ဒိၣ်ဟံၣ် မဲာ်ညါဟံၣ်လီၢ်ခံတဂၤအံၤတဂၤနီၤ, ဘၣ်တဲဆါဝဲဒၣ်ကၠီၤကၢၣ်ဒိၣ်နီၤ. တၢ်တဲအပိာ်န့ၣ်ဘၣ်ဒီး မ့ၢ်တဲဆါကၠီၤကၢၣ်ဒိၣ်တစဲးဒီး က့ၤအီၣ်မ့ၤအီထံဝံၤစဲးယါသၢ တၢ်ပှၤကၢၣ်ဒီးသ့ၣ်ညါလဲၤတဲဆါဝဲဒၣ်ပှၤကၢၣ်တဂၤအံၤလီၤ. အဃိန့ၣ်တခီဒုးဒီး ပှၤတၢထီၣ်တၢလီၤဝဲဒၣ်ဒီတဝီညါနီၤ. ပှၤတၢထီၣ်တၢလီၤသနာ်က့န့ၣ်ဒုးဒီး မ့မ့ၢ်လၢအမိၢ်အပၢ်ခံဂၤန့ၣ်တခီဒုး အတၢ်တဲဝဲအီၤန့ၣ် ကၠီၤကၢၣ်ဒိၣ် ပှၤတဲနၤဒ်န့ၣ်န့ၣ် မ့ၢ်နတနၢ်ဟူယၤနီၤ, ပှၤကတၢၢ်နၤတဘၢဘၢန့ၣ်ညါ နခုထီၣ်ဝဲမၢ်. ဘၣ်မနုၤအဃိလဲၣ် နနဲၣ်ပိာ်ခွါတဂၤညါနီၤ, နီၢ်ဖးဒိၣ်ညါ အိၣ်လီၤနဒုၣ်နဒ့ကကနနၤ နဖံးကဲမၤကဲဒီး ဒီးအဃိန့ၣ်တခီဒုးဒီး နမၤဝဲမၢ်. လၢပှၤတဲနၤဒ်အံၤန့ၣ် နကနၣ်မုာ်ဒ်လဲၣ်နၤ. ပှၤဖဲလီၤဒုးဒီး မ့မ့ၢ်လၢ ကၠီၤကၢၣ်ဒိၣ်တခီဒီး အဝဲကွၢ်ထီၣ်ဝဲဒၣ်အမိၢ်အပၢ်မဲာ်န့ၣ် တဲဒၣ်မိၢ်ပၢ်တဲဝဲ, ဒီးတၢ်သုမၢပှၤလဲၤကိးနီၤ ပမၤတမုာ်တဲ, ပမံနီၤမး ပမံနီၤတမုာ်ဘၣ်လီၤဒုးဒီး နသုဒွးတဘၣ်ဒံးအီၤ. ပှၤဖဲလီၤဒုးဒီး မ့မ့ၢ်လၢအပၢ်တခီဒီး တတဲဃုာ်လၢၤဘၣ် တဲဝဲဒၣ်ခိၣ်ထံးဖးလီၤဒုးဒီး ကၢထီၣ်ခံလီၤဒုးဒီး လဲၤဝဲဒၣ်တၢ်မၤန့ၣ်နီၤ. ဒီးမ့မ့ၢ်အမိၢ်သနာ်က့တခီဒုးဒီး ဖဲလီၤဒုးတတဲအါဝဲဘၣ်နီၤ. တတဲအါဘၣ်လီၤဒုးဒီး ပှၤလဲၤဝဲတၢ်ဖံးတၢ်မၤ ကၠီၤကၢၣ်ဒိၣ်ဒီး ဝံလီၤဝဲဒၣ်လၢအလီၢ်န့ၣ်နီၤ. ဝံလီၤဝဲဒၣ်ဒီး ဝံလီၤဒီးပှၢ်ကတၢၢ်န့ၣ်ဒုး ဂဲၤထၢၣ်အီၣ်န့ၣ် ဆိကမိၣ်ဝဲဒၣ်ဖးယံၤဖးထၢၣ်တုၤလၢကိးဝဲတကဲတကိးဘၣ်မး ဂဲၤထၢၣ်အီၣ်ထီၣ်ဝဲဒၣ်တစဲးခံစဲးနီၤ. တၢ်တဲအပိာ်န့ၣ်ဒုး ဘၣ်ဒီးကၢၣ်မးန့ၣ် ဟီၣ်ခိၣ်ချၢဒီး ပှၤကၢၣ်ဒိၣ်လီၤကတၢၢ်ကၠီၤကၢၣ်ဒိၣ်လီၤနီၤ. ဒီးကၠီၤကၢၣ်ဒိၣ်န့ၣ်ဒုးဒီး အဝဲဒီးကၢၣ်ဒိၣ်အဃိန့ၣ်ဒုး ဖဲလီၤတၢ်တဲဆူးတၢ်တဲဆါအီၤမး မျိုးမျိုးကကလုာ်နီၤ. တကးဒံးဘၣ်န့ၣ်ဒုးဒီး ပှၤတနီၤနီၤန့ၣ် တၢ်တဲဆါဝဲအီၤန့ၣ် ကၠီၤကၢၣ်ဒိၣ်မ့ၢ်နၤဒုး နမိၢ်နပၢ်မ့ၢ်သံသဒၣ်ကွံာ်နၤဒုး မ့ၢ်နကလဲၤဃုအီၣ်ဃုအီဂ့ၤဖဲလဲၣ် နကဘၣ်လီၤဒိသံဝဲန့ၣ်ဒုး ပှၤဆၢသံပၠးဒီးအမိၢ်ပၢ်တနီၤလီၤနၤဧၢ. ဒီးဖဲန့ၣ်လီၤဒုးဒီး ကၠီၤကၢၣ်ဒိၣ်ဒီး ပှၤတဲအီၤတဲတဲန့ၣ်ဒုးဒီး ကၠီၤကၢၣ်ဒိၣ်န့ၣ် အခုထီၣ်တန့ၢ်လၢၤဘၣ်နီၤ. ဒီးအတၢ်န့ၣ်ဒုး အိၣ်ဒီးဝဲဒၣ်တယံာ်တမီၢ်ယဘၣ်နၤဧၢ တၢ်တဲအပိာ်န့ၣ်ဒုး အိၣ်ဝဲဒၣ်တယံာ်တမီၢ်ဘၣ်ဘျီဒုးဒီး ဖဲလီၤဒုး ကၠီၤကၢၣ်ဒိၣ်န့ၣ်ဒုးဒီး လၢအဝဲအမိၢ်ပၢ်ခံဂၤန့ၣ်သုနီၤ တၢ်သးပှၢ်လီၤဒုးဒီး အဝဲသံဝဲဒၣ်က့လီၤနၤ. အတၢ်န့ၣ်ဒီး အမိၢ်ပၢ်ခံဂၤသးပှၢ်လီၤ ဆိးက့သံတဘျီဒုး ဖဲလီၤကၠီၤကၢၣ်ဒိၣ်န့ၣ်ဒုး အဝဲအိၣ်တ့ၢ်ဝဲဒၣ်တဂၤလီၤနီၤ. ပှၤအိၣ်တ့ၢ်တဂၤလီၤဒုး ပှၤဒူဖိသဝီဖိဒုး ဘၣ်န့ၢ်ဝဲထးခိၣ်ဆၣ်န့ၣ်သုနီၤ. ပှၤဒူဖိသဝီဖိဘၣ်န့ၢ်ဝဲဒၣ်ထးခိၣ်ဆၣ်လီၤဒီး ပှၤတဲဝဲအီၤန့ၣ် ဘၣ်ပှဲၤကၠီၤကၢၣ်ဒိၣ် နကၢၣ်သံနကျိသံနီၤ. နကၢၣ်ညါန့ၣ် နကၢၣ်တုၤလၢနမိၢ်နပၢ်ဘၣ်လုၢ်အီၣ်နၤတုၤလၢအသးပှၢ်ဒၣ်လဲာ်န့ၣ်ဒုး ဘၣ်လုၢ်အီၣ်ဒံးနၤနီၤ. အဃိန့ၣ်ဒုးဒီး တဘျီညါဒုး နမိၢ်နပၢ်ဒီးသံဒံး နကဘၣ်လီၤဒိသံဝဲ အဝဲဒုး နတၢ်ကၢၣ်သ့ၣ်တဖၣ်န့ၣ်ဒုးဒီး နကဘၣ်ခုထီၣ်ဝဲနီၤ. ပှၤဖဲလီၤဒုးဒီး ပှၤတဲဆါဝဲဒၣ်ကၠီၤကၢၣ်ဒိၣ်န့ၣ်နီၤ. ပှၤတဲဆါအီၤတၢ်တဲအပိာ်န့ၣ်ဒုး ပှၤတဲဆါညါဘိ ကအိၣ်ဒီတဝီလီၤဒုး ပှၤကၠီၤကၢၣ်ဒိၣ်ဒုး တူၢ်တပ့ၢ်ကီတကဲလၢၤဘၣ်တဘျီန့ၣ် ကၠီၤကၢၣ်ဒိၣ်တူၢ်တပ့ၢ်ကီတကဲတဘျီဒုး ကၠီၤကၢၣ်ဒိၣ်န့ၣ်ဒုးဒီး အဝဲဆါလီၤက့ၤဝဲဒၣ်တၢ်လီၢ်တၢ်ကျဲဟံၣ်အဃီ အလီၢ်သ့ၣ်တဖၣ်န့ၣ်သုနီၤ. တုၤမ့ၢ်လၢအဝဲဆါလီၤက့ၤဝဲဝံၤလီၤဒုးဒီး အဝဲ ကၠီၤထီၣ်က့ၤစ့တဘိၣ်န့ၣ်လီၤ. အဝဲဆါဝဲဒၣ်ဟီၣ်ခိၣ်ကပ့ၤဟံၣ်လီၢ်ဃီလီၢ်သ့ၣ်တဖၣ်န့ၣ် န့ၢ်စ့တဘိၣ်န့ၣ် အဝဲကၠီၤလီၤဒုဒီး အဝဲထွဲထီၣ်ဝဲဒၣ်သဝီတဖျၢၣ်န့ၣ်အချၢလီၤနီၤ. ဘၣ်မနုၤအဃိလဲၣ် ကၠီၤကၢၣ်ဒိၣ်တဖၣ်ဒီးဒုးကၢၣ်သနာ်က့န့ၣ်ဒုးတူၢ်ဝဲတကဲလၢၤဘၣ်နီၤ. အဃိန့ၣ်တုၤလၢတူၢ်ဝဲတကဲဘၣ်လီၤ ဆါလီၤက့ၤတၢ်လီၢ်တၢ်ကျဲဘျီဒုဒီး အဝဲထွဲထီၣ်က့ၤဝဲဒၣ်သဝီတဖျၢၣ်န့ၣ်အချၢလီၤဒုဒီး အဝဲဟးဝဲဒၣ်န့ၣ်နီၤ. အဝဲဟး ဟး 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 ဟးန့ၣ် ဟးန့ၣ်တဖံးတၢ်တမၤတၢ်ဘၣ်နီၤ. အဝဲလဲၤလီၤ လဲၤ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 လီၤ တၢ်တဲအဖိန့ၣ် အဝဲလဲၤတိဝဲဒၣ်လၢဝ့ၢ်ဖိတဝ့ၢ်ဒီးနီၤ. လဲၤတိဝဲဒၣ်လၢဝ့ၢ်ဖိတဝ့ၢ်န့ၣ်ဒုဒီး ဖဲလီၤဒုဒီး အဝဲတဖံးတမၤကၠီၤထီၣ်ဝဲဒၣ်လၢစ့ဘိၣ်တဘိၣ်န့ၣ်ဒုဒီး ပှ့ၤအီၣ် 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 ပှ့ၤအီၣ်န့ၣ် ဒီးတၢ်ခးအီၤ ယံာ်ယံာ်ထၢထၢယဲၢ်လီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ပှ့ၤအီၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒုဒီး အတၢ်န့ၣ်အစ့တဘိၣ်န့ၣ်လၢာ်ကၠီပျီယံလီၤနၤဧၢ. တုၤမ့ၢ်လၢအစ့တဘိၣ်န့ၣ်လၢာ်ကၠီပျီတဘျီဒီး ပှၤကၠီၤကၢၣ်ဒိၣ်ဒီးတၢ်မၤတၢ်တမုာ်ဒီး တဘျီဒီးအဝဲဆိကမိၣ်ဒီး အဝဲဒုး စ့တဘိၣ်အံၤဒီးလၢာ်ကၠီလံ တကးဒံးဘၣ် ကအိၣ်ဆိးလီၤဒီးတအိၣ်ဘၣ်. အဃိန့ၣ်ဒုဒီး မၤတဘၣ်လၢၤဘၣ်, ဖံးမၤအီၤဒီးဖံးမၤတမုာ်ဘၣ်, ကဘၣ်ကူၣ်အီၣ်ဆၣ်လၢကျဲအဂၤတဘိဒီး, ဒီးဖဲန့ၣ်ဘျီဒုဒီး တၢ်တဲအဖိန့ၣ်ဒုး ကၠီၤကၢၣ်ဒိၣ်န့ၣ်ဒုဒီး အဝဲဒုး ဘိၣ်ထီၣ်စုဘိၣ်ထီၣ်ခီၣ်န့ၣ် ဒ်သိးဘၣ်ဒံၣ်ဘၣ်ဒိန့ၣ်သုနီၤ, အဝဲကဲထီၣ်ဝဲဒၣ်တနၢ်ပၢၢ်လၢကျဲကပၤန့ၣ်တဘျီဒုး, တုၤမ့ၢ်လၢအဝဲကဲထီၣ်က့ၤတနၢ်ပၢၢ်လၢကျဲကပၤလီၤဒုဒီး ဖဲလီၤဒုဒီး အဝဲဟးဃ့ကညးတၢ်န့ၣ်နီၤ, ဒုးအီၣ်သးဒုးမၤစၢၤသးက့ၤန့ၣ်သုနီၤ. ဒီးဖဲလီၤဒုဒီး ပှၤဟးမ့ၢ်ဘၣ်လၢကျဲတဲာ်ပူၤတီဒီး ပှၤမၤဘူၣ်လီၤဝဲဒၣ် ကၠီၤကၢၣ်ဒိၣ်န့ၣ် မ့မ့ၢ်တဘးတဘး မ့မ့ၢ်တဘှဲဒီးတဘှဲန့ၣ်နီၤ, ပှၤမၤဘူၣ်လီၤဝဲဒၣ်ကၠီၤကၢၣ်ဒိၣ်ဒ်န့ၣ်လီၤ. အနီၢ်ကီၢ်တခီဒီး အဝဲဘိၣ်ထီၣ်ဘံထီၣ်အသးန့ၣ်ဒုး တဘၣ်ဒံၣ်ဘၣ်ဒိတၢ်နီတမံၤမံၤဘၣ်. ခီဖျိလၢအဝဲတတီတ့တ့ကနးနးအဃိန့ၣ်ဒုဒီး ပှၤမ့ၢ်ထံၣ်အီၤဒ်န့ၣ်ဒုး ပှၤတမၤဟ့ၣ်ဒုးအီၤစ့ဘၣ်မ့ၢ်နီၤ, ပှၤတမၤစၢၤဘၣ်အဃိန့ၣ်ဒုဒီး အဝဲသ့ၣ်ညါလီၤသးကၠီကဒီးလီၤ. အဃိန့ၣ်ဒုဒီး အဝဲဘိၣ်ဘံဘိၣ် ဒ်သိး ဘိၣ်ထီၣ်သးဒ်သိး စုတဂ့ၤခီၣ်တဂ့ၤ စုကၢ်ခီၣ်ကၢ်န့ၣ်လီၤဒုဒီး အဝဲမၤဆဲးလီၤသးကညီၤသးလၢကျဲကပၤလီၤဒုး ကဲထီၣ်က့ၤတနၢ်ပၢၢ်လံနီၤ. ဒီးကၠီၤကၢၣ်ဒိၣ်န့ၣ် ကဲထီၣ်တနၢ်ပၢၢ်သနာ်က့န့ၣ်ဒုဒီး ပှၤမ့ၢ်ဟဲဟ့ၣ်ဒုးအီၤကျိၣ်စ့န့ၣ်ဒုဒီး ပှၤဘၣ်ပာ်နုာ်ဝဲဒၣ်လၢအစုလိၤယလီၤနီၤ. အဝဲပာ်မ့ၢ်ကၠီစုလိၤအီၤတစဲးန့ၣ်ဒုဒီး အဝဲကသုးကီၤသးကဟံးဝဲ မးဟံးဝဲတမုာ်ဘၣ်နီၤ. ဒီးဖဲလီၤဒုဒီး ကၠီၤကၢၣ်ဒိၣ်န့ၣ်ဒုဒီး အဝဲန့ၢ်ဝဲဒၣ် စ့န့ၣ်သုနီၤ, န့ၢ်ဝဲဒၣ်စ့လီၤဒုဒီး အဝဲကလဲၤပှ့ၤအီၣ်ဝဲဒၣ်န့ၣ်နီၤ. ကလဲၤပှ့ၤအီၣ်ဒၣ်လီၤဒုဒီး လဲၤဝဲဒၣ်တမုာ်ဘၣ်, ကိးဝဲဒၣ်ဒ် အဝဲလီၤဘဲသနာ်က့န့ၣ်ဒုးကိးဝဲနီၤ. အဝဲကိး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 လီၤဒုဒီး ဘၣ်ဒီးဒုး ပှၤဟဲထီၣ်ဟဲလီၤဝဲဒၣ်လၢကျဲအိၣ်ဒီး ပှၤဟဲကၠီၤဝဲဒၣ်တၢ်အီၣ်တၢ်အီဒီးကအိၣ်တနီၤက့လီၤ. ဒီးဖဲလီၤဒုဒီး ပှၤကွၢ်ဒီး ဘၣ်ဒီးပှၤသူၣ်ညါသးကညီၤဒီးကအိၣ်ဒီးက့လီၤနီၤ. ဒီးတၢ်န့ၣ်ဒုး ပှၤဟ့ၣ်ဒုးလီၤအီၣ်ဒီးတၢ်အီၣ်က့လီၤနၤဧၢ, ပှၤဟ့ၣ်ဒုးလီၤတၢ်အီၣ်န့ၣ်ဒုး တၢ်တဲအပိၢ်န့ၣ်ဒုး ပှၤတလဲၤပာ်ဘူးဝဲဒၣ်လီၤ ကၠီၤကၢၣ်ဒိၣ်န့ၣ်သုနီၤ. ဒီးကၠီၤကၢၣ်ဒိၣ်န့ၣ်ဒုး အဝဲကွၢ်ဝဲဒၣ်ပှၤဟဲဟ့ၣ်ဒုးအီၤတၢ်အီၣ်တဂၤန့ၣ် တဲဒၣ်အါ တဲဒၣ်ခွါဖိတဲဝဲ, ဟဲကၠီၤဃီၤန့ၣ် သးမ့ၢ်ဘူးတစဲးမးနီၤ, သးကကၢထီၣ်ခံလၢသးကလဲၤဟံးအဂီၢ်န့ၣ် သးကၢထီၣ်ခံမးတမုာ်ဘၣ်တဲ. ပှၤဖဲန့ၣ်လီၤဒုဒီး ဘၣ်ဒီးဒုး ပှၤဟဲဟ့ၣ်ဒုးတၢ်ဖိတဂၤန့ၣ် သနာ်က့ဒုး အဝဲသးကဂ့ၤက့လၢအကျိၤအကျဲန့ၣ် တဘျီဒုဒီး ပှၤလဲၤဟ့ၣ်ဒုးအီၤန့ၣ် ပှၤလဲၤဟ့ၣ်ဒုးအီၤလံန့ၣ် ကၠီၤကၢၣ်ဒိၣ်မၤဖံးမဲာ်ထီၣ်ဒံးအသးဒ် ကၠီၤကၢၣ်ဒိၣ်တဲဘၣ်အါ ခွါဖိတဲဝဲ, မ့ၢ်သ့ၣ်န့ၣ်ဒုး အဲၣ်လီၤန့ၢ်သး အဒ်သိးအဘ့ၣ်မးနီၤ, အဲၣ်လီၤဂ့ၤန့ၢ်သးအဘ့ၣ်မး ဒ်သိး မ့မ့ၢ်ကိၢ်အီၤဒီး ပှၤဘိၣ်ဘၢအီၤ, မ့မ့ၢ်ကိၢ်လၢတဲပူၤအီၤဒီး ပှၤဘိၣ်လီၤ plastic န့ၣ်သုနီၤ. ဒီးဖဲန့ၣ်ဒုး အမၢပှၤအဲၣ်လီၤက့ၤန့ၢ်အီၤ, ဒီးဖဲလီၤဒုဒီး တၢ်တဂၤန့ၣ်သ့ၣ် သးဂ့ၤဒီးက့ၤနၤ, ပှၤအဲၣ်လီၤဒီးန့ၣ် ပှၤအဲၣ်လီၤဒုဒီး ပှၤဒုးဖီၣ်ဒီးလၢအစုလီၤဒုး သကူၣ်လၢသွံးနုာ်ဂ့ၤနီၤ, ကွၢ်ထီၣ်ဝဲဒၣ် ပှၤလၢဟ့ၣ်ဒုးအီၣ်တဂၤန့ၣ် အမဲာ်န့ၣ်သုနီၤ, အဝဲတဲဒၣ်ခွါဖိတဲဝဲဒၣ် သးကၢၣ်တပှၢ်တၢၢ်န့ၣ်ဒုဒီး သးကအီၣ်ထီၣ်လၢသးကိာ်ပူၤမး တၢ်ကၢၣ်သးသးဒ်နီၤ. ဒီးဖဲန့ၣ်ဒုဒီး တၢ်တဂၤန့ၣ် သနာ်က့တကနၣ်ဃုာ်ဘၣ် ကၢထီၣ်ခံထွဲဝဲဒၣ်န့ၣ်, ဒီးတၢ်န့ၣ်ဒုဒီး ဖဲလီၤဒု အိၣ်ဒီးဝဲဒၣ်ယံာ်ထီၣ်ယံာ်ထီၣ်နီၤ, အိၣ်ဒီးဝဲဒၣ်ယံာ်ထီၣ်ယံာ်ထီၣ်လီၤဒု တိၢ်ဒီးဝဲဒၣ်လၢပှၤဟဲဆါကျီၢ်နူၢ်ထံဖိဒီးတဂၤန့ၣ်ဧၢ, ပှၤဟဲဆါကျီၢ်နူၢ်ထံဖိတဂၤန့ၣ်တခီဒုဒီး အဝဲဒုဟဲတုၤဒီးဝဲဒၣ်ဖဲကၠီၤကၢၣ်ဒိၣ်အိၣ်လီၤဒု ကၠီၤကၢၣ်ဒိၣ်ကိးဒီးဒီးလံနီၤ, ကၠီၤကၢၣ်ဒိၣ်တဲအီၤ အါ ပှၤဆါကျီၢ်နူၢ်ထံဖိတဲဝဲ ဟဲဃီၤလၢတထံၣ် သးကပှ့ၤအီၣ်ကျီၢ်နူၢ်ထံနီၤ, ဘၣ်မနုၤအဃိလဲၣ် အစ့လၢအပှ့ၤအီၣ်ကျီၢ်နူၢ်ထံန့ၣ်ဒု အိၣ်ဝဲဒၣ်ပီၣ်လၢယလီၤ တၢ်တဲအပိၢ်န့ၣ်ဒု တၢ်ပှၤတဟ့ၣ်ဒုးအီၤ ကဲတနါပၢ်ညါက့ ပှၤတဟ့ၣ်ဒုးအီၤဒီဒူၣ်ဒီထၢယံၤဘၣ်နီၤ. ဒီးဖဲလီၤဒုဒီး မ့မ့ၢ်ပှၤဆါကျီၢ်နိၣ်ထံဖိတခီဒီး အတၢ်န့ၣ်လဲၤဃီၤဝဲဒၣ်တဘူၣ်ဒိၣ်ဒိၣ်ဘၣ်. ဘၣ်မနုၤအဃိလဲၣ် ဘၣ်ယိၣ်ဝဲဒၣ်တနၤပၢ်တဂၤဒီး ကီကလီဝဲဒၣ်အကျီၢ်နိၣ်ထံန့ၣ်သုနီၤ. တဘျီန့ၣ်ဒီးကျီၢ်နိၣ်ထံကစၢ်န့ၣ် တၢ်တဲဝဲအီၤန့ၣ် တနၤပၢ် မ့ၢ်နတဲနကပှ့ၤအီၣ်ယကျီၢ်နိၣ်ထံန့ၣ်ဒုး မ့ၢ်အနီၢ်ကီၢ်ဧါ, ခဲကဒီးနကအီၣ်ကလီယတၢ်နီၤ. ပှၢ်ကၠီၤကၢၣ်ဒိၣ်န့ၣ်ဒီး အဝဲတဲဒၣ်န့ၣ် သးတအီၣ်ကလီဘၣ် တဲဝဲ, သးကဟ့ၣ်ဒုးနၤက့လီၤ တဲဝဲ, ကိၢ်တဂ့ၤ ဟဲဃီၤဟီ. တဘျီဒုဒီး ပှၤဆါကျီၢ်နိၣ်ထံဖိန့ၣ် လဲၤဃီၤဝဲဒၣ်န့ၣ်, ပှၤဆါကျီၢ်နိၣ်ထံဖိလဲၤဃီၤလီၤဒုဒီး အဝဲလဲၤဃီၤတီဝဲဒၣ်လၢဒ်သိး ဒၢးနူၢ်ဖိန့ၣ်သုနီၤ, လၢကတံၤဖိဆံးဆံးဖိန့ၣ်အသု, တၢ်တဲအဖိန့ၣ် အဝဲဟးဆါကျီၢ်နိၣ်ထံအီၤဒုဒီး အဝဲကဆါဝဲဒၣ်လၢဒၢးနူၢ်ဖိကတံၤဖိဆံးဆံးဖိတဖျၢၣ်ဟးတီဆါဒ်န့ၣ်နီၤ. တဘျီဒု အဝဲလဲၤလီၤပာ်ဃာ်န့ၢ်ဝဲဒၣ် ဒ်သိး ကၠီၤကၢၣ်ဒိၣ်န့ၣ် လၢကၠီၤကၢၣ်ဒိၣ်ကပၤလီၤဒုဒီး အဝဲတဲဝဲဒၣ်န့ၣ် တနၢ်ပၢ် တဲဝဲအံၤ, သးဟဲတီဆၢနၤဝံၤလံနီၤ, ဒီးနကဘၣ်ဟ့ၣ်ဒုးသးက့နီၤ. ဒီးဖဲလီၤဒုဒီး ကၠီၤကၢၣ်ဒိၣ်န့ၣ်ဒုဒီး အဝဲကွၢ်လီၤဝဲဒၣ်ကျီၢ်နိၣ်ထံဝံၤလီၤဒုဒီး အဝဲ ပှၤဃ့အီၤပှဲၤထဲန့ၣ်ထဲလီၤဒုဒီး အဝဲဘၣ်ဟ့ၣ်ဒုးဝဲဒၣ်န့ၣ် တုၤလၢကၠီၤကၢၣ်ဒိၣ်ဟ့ၣ်ဒုးလီၤဒု, တဘျီဒု ကၠီၤကၢၣ်ဒိၣ်န့ၣ်ဒုဒီး အဝဲဒု ဘျၢအီဝဲဒၣ်လံနီၤ, မ့ၢ်လီၤဘဲဒီးဘျၢအီဝဲတခွး, မ့ၢ်လီၤဘဲဒီးဘျၢအီဝဲတခွး, တဘၣ်လဲၤယံာ်ယံာ်ယံာ်လီၤဘၣ်, အိၣ်ဆီလီၤသးဖဲကပၤလီၤနီၤ. ဒီးဖဲလီၤဒုဒီး ပှၤဆါကျီၢ်နိၣ်ထံသနာ်က့န့ၣ်ဒုဒီး န့ၢ်ထီၣ်ဝဲဒၣ်က့လီၤဒုဒီး ပှၤက့ၤဝဲဒၣ်န့ၣ်နီၤ. မ့မ့ၢ်ကၠီၤကၢၣ်ဒိၣ်ဒီး ယၤဝဲဒၣ်လၢပှၤကျီၢ်နိၣ်ထံန့ၣ် တဘျီတခွး, တဘျီတခွးလီၤနၤ. ဒီးဖဲလီၤဒုဒီး တၢ်တနံၤန့ၣ်ဒု ကၠီၤကၢၣ်ဒိၣ်န့ၣ်ဒုဒီး အဝဲခိးဃ့ဒၣ်လၢကျဲကပၤ ခိးဃ့ဒၣ်လီၤဒုဒီး အတၢ်န့ၣ်အီၣ်ဘၣ်ကျီၢ်နိၣ်ထံလီၤဒု ကျီၢ်နိၣ်ထံစုထီၣ်ယၤသု. ဒီးဖဲလီၤဒုဒီး အဝဲမံခ့ဘၣ်သးယၤက့လီၤနၤ. အဝဲမံခ့ဘၣ်သးလီၤဒု အဝဲမံဝဲဒၣ်န့ၣ်နီၤ. မံလီၤဒုဒီး အဝဲမံမီၢ်ဝဲဒၣ်န့ၣ်နၤဧၢ. အိၣ်လၢအတၢ်မံမီၢ်န့ၣ်ဒု မုာ်တံၢ်ဧါ ဘၣ်မနုၤအဃိလဲၣ်န့ၣ် အတၢ်မံမီၢ်ဝဲဒု မံမီၢ်ကဲသၢထံ ပှၤတၢ်အိၣ်တၢ်ယံာ်ယဲၢ်, အဝဲမံမီၢ်ဝဲဒၣ်နီၤ, မံမီၢ်ဝဲဒၣ်န့ၣ် အဝဲလဲၤဝဲဒၣ်တၢ်လီၢ်တတီၤန့ၣ်, လဲၤဝဲဒၣ်တၢ်လီၢ်တတီၤန့ၣ်ဒုဒီး ပှၤဝဲမ့ၢ်ပှၤတဂၤလၢအကျိၣ်အါအစ့အါနီၤ, လၢခံလီၤဒုဒီး အဝဲလဲၤလီၤဒုဒီး လဲၤတိၢ်ဝဲဒၣ်လၢ သၢထံဖိမုၣ်တဂၤနၤဧၢ, လဲၤတိၢ်ဝဲဒၣ်သၢထံဖိမုၣ်တဂၤလီၤဒုဒီး ဖဲန့ၣ်လီၤဒုဒီး သၢထံဖိမုၣ်တဂၤန့ၣ်ဒု အတၢ်စဲးအီၤလီၤဒု ပှၤကၠီၤကၢၣ်ဒိၣ်သနာ်က့ တၢ်မံမီၢ်ဝဲမ့ၢ်ပှၤတဂၤလၢအကျိၣ်အစ့အါလီၤဒု, ဖဲလီၤဒုဒီး အဝဲဒု သၢထံမုၣ်တဂၤန့ၣ်တခီဒုဒီး အပၢ်န့ၣ်ဒု ဘၣ်သူၣ်ဘၣ်သးလီၤဒုဒီး ဒ်သိးပှၤဖျီဃုာ်ဝဲအီၤန့ၣ်နီၤ, ပှၤဖျီဃုာ်အီၤလီၤဒုဒီး ဖဲလီၤဒုဒီး မ့မ့ၢ်လၢကၠီၤကၢၣ်ဒိၣ်တဂၤန့ၣ်တခီဒုဒီး အဝဲဒု အိၣ်ဃုာ်ဝဲဒၣ်လီၤအမါန့ၣ်ဒီး တၢ်တဲအဖိန့ၣ်ဒု လၢအတၢ်မံမီၢ်ဝဲန့ၣ်ဒု အဖိ အိၣ်ဝဲဒၣ်အဖိတဂၤက့နီၤ, အိၣ်ဝဲဒၣ်အဖိတဂၤလီၤဒုဒီး ဖဲလီၤဒုဒီး အဖိန့ၣ်ဒု ကိးန့ၢ်ဖဲ 5 နံၣ် 6 နံၣ်လီၤဒု အဝဲမၢဝဲဒၣ်န့ၣ်နၤဧၢ အဝဲမၢဝဲလီၤဒုဒီး အဖိခွါန့ၣ်ဒု တၢ်တဲအပိၢ်န့ၣ်ဒု အဝဲတမၤဃုာ်ဝဲဘၣ်မ့ၢ်နီၤ, အပၢ်မၢတလိၣ်လိၣ်တမၤဘၣ်, ပၢ်မၢတလိၣ်လိၣ်တမၤဘၣ်နီၤ. တဘျီန့ၣ်ဒီး ဖဲလီၤဒု ကၠီၤကၢၣ်ဒိၣ်န့ၣ် ဆိကမိၣ်လီၤသးန့ၣ် တၢ်လၢယၤတဂၤဒုဒီး ယကၢၣ်လံနီၤ, အဃိန့ၣ်တခီဒုဒီး ယဖိဒုကၢၣ်ဒ်သိးယၤဒု တန့ၢ်ဘၣ် တသ့ဘၣ်, ကၢၣ်ဒ်သိးယၤဒု ယတအဲၣ်ဘၣ်, ကဘၣ်ခုဖံးခုမၤလီၤ. ယဲဒၣ်န့ၣ် ယမ့ၢ်ပှၤတဂၤလၢအကၢၣ်အဃိန့ၣ်တခီဒုဒီး ယဖိဒုဒီး ကဘၣ်မ့ၢ်ပှၤတဂၤလၢကနီၣ်ခုဖံးခုမၤ ကနီၣ်ဖံးကနီၣ်မၤန့ၣ်သုနီၤ. အဃိန့ၣ်တခီဒီး ယကဘၣ်မၢလိထီၣ်အီၤမၤလိထီၣ်အီၤလီၤ. ဒီးဖဲလီၤဒုဒီး အဝဲမၢလိထီၣ်မၤလိထီၣ်ဝဲဒၣ်အဖိန့ၣ်နီၤ. သနာ်က့တခီဒီး အဖိန့ၣ်မၤတမုာ်ဘၣ်နၤဧၢ, တၢ်တဲအဖိန့ၣ်ဒု အဖိန့ၣ်မၤတမုာ်ဘၣ်နီၤ. အဝဲမၢဝဲဒၣ်အဖိလီၤ. ဒီးအဖိန့ၣ်မၤဃုာ်တမုာ်ဘၣ်. တဘျီဒုဒီး အဝဲမၢမၢမၢဝဲလီၤဒုဒီး အဖိန့ၣ် တကနၣ်ဃုာ်တကနၣ်ဃုာ်လီၤဒီး အဝဲသးပှ့ၤထီၣ်ဝဲဒၣ်အဖိန့ၣ် ဟံးထီၣ်ဝဲဒၣ်နီၣ်ပၤတဘ့ၣ်နၤဧၢ. ဟံးထီၣ်ဝဲဒၣ်နီၣ်ပၤတဘ့ၣ်လၢအတၢ်မံမီၢ်ပူၤန့ၣ်နီၤ. ဒီးဟံးထီၣ်ဝဲဒၣ်နီၣ်ပၤတဘ့ၣ်လီၤဒုဒီး အဝဲလိၤပာ်ဝဲဒၣ်အဖိခွါန့ၣ်နီၤ. ဒီးမၢဝဲတန့ၢ်ဘၣ်အဃိန့ၣ်ဒီး အဝဲသးပှ့ၤထီၣ်ဝဲဒၣ်န့ၣ် ဒီးအဝဲလိၤပာ်ဝဲ လိၤပာ် လိၤပာ် လိၤပာ်လီၤဒုဒီး တၢ်တဲအပိၢ်န့ၣ်ဒုဘၣ်ဒီးဒု လၢနီၢ်ခိသ့ၣ်မနုၤန့ၣ်ဒု ဘၣ်ဒီးကစီၤဃာ်နီၣ်ပၤနီၣ်တီၢ်တဘိဘိ နီၣ်က့တဘိဘိယါသိးနီၤ. အဝဲလိၤတီၢ်လိၤတီၢ်လၢတၢ်မံမီၢ်ပူၤဟီဒု လိၤတီၢ်တပှၢ်ဒီး ဒီးဖဲန့ၣ်လီၤဒုဒီး လၢနီၢ်ခိဒု အဝဲ တၢ်တဲအပိၢ်တခီဒု ဘၣ်ဒီးကစီၤဃာ်နီၣ်က့အဃိန့ၣ် အဝဲ လၢနီၢ်ခိသ့ၣ်ကလိၤတီၢ်ယံလီၤနီၤ. အဝဲတီၢ်တီၢ်တီၢ်လီၤဒုဒီး အဝဲလိၤပာ်လိၤတီၢ်ဝဲဝီလီၤဒုဒီး ဖဲန့ၣ်ဆၢကတီၢ်န့ၣ်ဒုဒီး ဖဲအဝဲ လိၤတီၢ်ဝဲဒၣ်အဖိဆၢကတီၢ်န့ၣ်နီၤ ဒ်သိးအဝဲတီၢ်ဝဲဒၣ်အဖိဘၣ်ဆၢကတီၢ်လီၤဒု လၢနီၢ်ခိဒုဒီး အဝဲတီၢ်ဝဲဒၣ်အထံဒၢးနူၢ်ဖျၢၣ်န့ၣ်လီၤဒုဒီး အတၢ်နိၣ်ထံကိးတကိးန့ၣ်လီၤဒုဒီး အတၢ်တဲဖးန့ၢ်အီၤနၤ. ပှၤတုၤမ့ၢ်လၢအတၢ်နိၣ်ထံကိးတဲဖးလီၤ အဝဲနီၣ်ထီၣ်ဝဲဒၣ်အရိၤန့ၣ်နၤ. နီၣ်ထီၣ်ဝဲလီၤဒုဒီး ဖဲလီၤဒုဒီး အဝဲဆိကမိၣ်အံၤအံၤ တၢ်ဒု ယတၢ်မံမီၢ်လီၤမုၢ် ယကဲသထ့ဒု တမ့ၢ်တၢ်နီၢ်ကီၢ်လံ အံၤတကးဒံးဘၣ်န့ၣ်ဒု ခဲခါဒု ယတၢ်နိၣ်ထံတပလီမ့ၢ်နီၤ တၢ်နိၣ်ထံတကိးဒု အဝဲလီၤ စံးမးလၢကၠီပျီ ယကလဲၤအီၣ်က့ၤဒီးမနုၤလဲၣ် ယကျိၣ်ယစ့အီၤဒီး တအိၣ်နီတဘၣ်ဘၣ်လီၤလံဒီး ပှၤတဟဲမၤဘူၣ်လီၤနီတဂၤဂၤ ကမၣ်လံဝဲဖဲန့ၣ်ဘျီဒု ကၠီၤကၢၣ်ဒိၣ်န့ၣ် တၢ်ကီထီၣ်လံနီၤ. တၢ်ကီထီၣ်လီၤဒုဒီး ဖဲလီၤဒုဒီး အဝဲဆိကမိၣ်ထီၣ်နၤ တၢ်လၢယတၢ်မံမီၢ်အံၤဒု မုၢ်သနာ်က့န့ၣ်ဒု တဘီၣ်မးယကစၢ်လဲၣ်နီၤ. ဘၣ်မနုၤအဃိလဲၣ်န့ၣ် လၢယတၢ်မံမီၢ်န့ၣ်ဒု ယကဲမးသၢထံဖးဒိၣ်တဂၤလီၤ. တကးဒံးဘၣ်န့ၣ်ဒုဒီး ယအိၣ်ဝဲဒၣ်လီၤ ယဖိဒီးယမါမိၢ်မိၢ်နီၢ်နီၢ်နီၤ. ဒီးလၢနီၢ်ခိတခီဒုဒီး ဘၣ်မနုၤယဘၣ်ကၢၣ်မးဒ်အံၤလဲၣ်. တကးဒံးဘၣ်န့ၣ်ဒုဒီးလၢ နီၢ်ခိန့ၣ်ဒုဒီး အိၣ်မးဖဲ ယတၢ်နိၣ်ထံကိးတကိးလီၤမ့ၢ်နီၤ, တၢ်နိၣ်ထံအကတံၤဖိတကတံၤလီၤနီၤ. ဒီးခဲအံၤဒုဒီး ယတီၢ်တဲာ်ဖးလံအဃိန့ၣ်ဒု ယကဘၣ်လဲၤအီၣ်က့ၤမနုၤလဲၣ်နီၤ. ပှၤဖဲလီၤဒုဒီး တၢ်တဲဝဲဒၣ်ကၠီၤကၢၣ်ဒိၣ်န့ၣ်ဒုဒီး ခိၣ်နူာ်လၢာ်လံတဘျီဒု အတၢ်ကၢၣ်အီၤဒီးလၢာ် အခိၣ်နူာ်အီၤဒီးလၢာ်လံ. ဒီးဖဲလီၤအဝဲဆိကမိၣ်ထီၣ်အံၤဒုဒီး မတၤတဂၤလၢကဟဲမၤဘူၣ်ယၤဒ်လဲၣ်နီၤ. ပှၤလၢဟဲမၤဘူၣ်ယၤကအိၣ်ဒံးဧါ. ဘၣ်မနုၤအဃိလဲၣ်န့ၣ် ခဲခါဒုဒီးတၢ် အဝဲအတၢ်နိၣ်ထံကိးကိးန့ၣ်ဟီဒု အတၢ်လၢာ်လံအဃိန့ၣ်ဒုဒီး အဝဲကဘၣ်ပှ့ၤအီၣ်ဝဲဒၣ်လၢ ဃၣ်ဃၢၤဟီဒုဒီး ပှ့ၤအီၣ်ဝဲဒၣ်အစ့တအိၣ်ဘၣ် တၢ်ကီတၢ်ခဲဒုဘၣ်ဝဲအီၤန့ၣ်နီၤ. ခီဖျိလၢအဝဲကပှ့ၤအီၣ်ဒၣ်ကျိၣ်စ့မးတအိၣ်လၢၤဘၣ်န့ၣ် ဒီးဖဲလီၤဒုဒီး ကၠီၤကၢၣ်ဒိၣ်န့ၣ်ဒုဒီး ပှ့ၤအီၣ်ဒၣ်ကျိၣ်စ့တအိၣ်ဘၣ်သနာ်က့န့ၣ်ဒုဒီး ကသ့ၣ်နီၣ်ဝဲဒၣ်လၢကခုဖံးခုမၤန့ၣ်ဒု တဆိကမိၣ်ဝဲဘၣ်. ဆိကမိၣ်ဝဲဒၣ်ဒ်သိးဒီးတၢ်ကၢၣ်တပူၤလီၤနီၤ. အံၤဒုဒီး ယကပှ့ၤအီၣ်ဂ့ၤတၢ်နိၣ်ထံဒီး ယပှ့ၤအီၣ်ယစ့တအိၣ်လၢၤဘၣ်. ပှၤဟဲမၤဘူၣ်ယၤအီၤဒီးတအိၣ်လီၤက့ဘၣ်. ဒီးယကဘၣ်မၤဒ်လဲၣ်နီၤ. ဒီးအဝဲဆိကမိၣ်ဝဲဒၣ်ဒ်န့ၣ် ခီဖျိယတၢ်မံမီၢ်တခါဒုဒီး အဝဲတမၤမုာ်ယၤလဲၣ်. ဒီးယမံမီၢ်ဒီးမုာ်မးကကၠီဒီး ဘၣ်မနုၤအဃိလဲၣ်န့ၣ် ယမံမီၢ်ယကဲအီၤမးလၢသၢထံဖးဒိၣ်အိၣ်ယၤလၢယဖိယမါ အနီၢ်ခိဒီး ယကဲမးလၢတနါပၢ်တဂၤလီၤ. အဃိန့ၣ်တခီဒုဒီး တၢ်တခါအံၤဒု ယကဘၣ်မၤလူၤပိာ်ထွဲဒ်လဲၣ်. မ့ၢ်ယၤဒု ယကဲအီၤသၢထံကသ့ဒံးဧါနီၤ. အဝဲဆိကမိၣ်မုာ်က့ၤအသးလၢအတၢ်မံမီၢ်တခါန့ၣ်လီၤနီၤ. သနာ်က့တခီဒီး မ့မ့ၢ်လၢအချၢန့ၣ်ဒုဒီး အဝဲဒု ကအီၣ်ဝဲဒၣ်တၢ်နိၣ်ထံဖိတခွးမးလၢအဂီၢ်န့ၣ်ဒု တအိၣ်လၢၤဘၣ်နီၤ. ဒီးဖဲလီၤဒုဒီး ကၠီၤကၢၣ်ဒိၣ်န့ၣ်ဒုဒီး မၤဝ့ၤမၤဝါတနံၤနံၤတသီသီလီၤဒုဒီး အဝဲဒု တၢ်တဲအပိၢ်န့ၣ်ဒုဒီး အဝဲ လၢကခုဖံးခုမၤန့ၣ် တအိၣ်ဘၣ်နီၤ. အဝဲအိၣ်ဝ့ၤအိၣ်ဝီၤလီၤဒုဒီး အဝဲစးထီၣ်ဃ့ဒီးဝဲဒၣ်တနါပၢ်လီၤဒုဒီး အတၢ်န့ၣ်ဒု ဖးယံာ်ဖးစၢၤမး ပှၤဟ့ၣ်ဒုဂၤတဘၣ်တဘှဲနီၤ. ဒီးဖဲလီၤဒုဒီး ပှၤကၠီၤကၢၣ်ဒိၣ်န့ၣ်ဒု အဝဲကိးဝံၤအီၣ်ဆၣ်ယံာ်ထီၣ်ယံာ်လီၤဒုဒီး အတၢ်န့ၣ်ဒု တၢ်တဲအပိၢ်န့ၣ်ဒုဒီး ကၠီၤကၢၣ်ဒိၣ်မၤတပ့ၢ်လၢၤဘၣ်နၤဧၢ. ကၠီၤကၢၣ်ဒိၣ်မၤတပ့ၢ်လၢၤဘၣ်လီၤဒုဒီး ဖဲလီၤဒု အဝဲဒု လူၤဃုအီၣ်က့ၤတၢ်ဒ်သိး လူၤဃုဃ့အီၣ်က့ၤတၢ်လၢကျဲဒီးအဂၤဒီးတဘိလီၤနီၤ. အဃိန့ၣ်တခီဒီး တၢ်လၢကၠီၤကၢၣ်ဒိၣ်တဂၤဒု အဝဲကၢၣ်သနာ်က့န့ၣ်ဒုဒီး အဝဲကဲတနါပၢ်မုာ်လီၤ. အတၢ်မံမီၢ်မုာ်သနာ်က့န့ၣ်ဒုဒီး အဝဲဒု တမၤလူၤပိာ်ထွဲဝဲဒၣ်အတၢ်မံမီၢ်ခံလၢၤဘၣ်နီၤ. အဝဲခီဖျိလၢအတၢ်မံမီၢ်မုာ် အဝဲမံမီၢ်ဝဲဒၣ်လၢကဲသထ့သနာ်က့န့ၣ်ဒုဒီး မ့မ့ၢ်လၢ အနီၢ်ခိတခီဒီး အဝဲ ဒ်သိးကၢၣ်တခါန့ၣ်ဒုဒီး လၢအဂီၢ်န့ၣ် တလီၤမၢ်ဘၣ်အဃိန့ၣ်ဒုဒီး အဝဲကဲဝဲဒၣ်သၢထံတသ့လီၤက့ဘၣ်နီၤ. အဃိန့ၣ်တခီဒုဒီး အဝဲကၠီထီၣ်ဝဲဒၣ်လီၤခွးဖိတဘ့ၣ်ဒီး ဘၣ်ဟးဒိးဝဲတၢ်လၢအတၢ်အိၣ်မူတစိၤသးလီၤဒုဒီး အတၢ်န့ၣ်ဒုဒီး ကဲထီၣ်ဝဲဒၣ်သထ့တန့ၢ်ဘၣ်လီၤဒီး ကဲထီၣ်က့ၤဝဲဒၣ်တနါပၢ်လၢအတၢ်အိၣ်မူအပူၤယ့ၢ်လီၤနီၤ. အဃိန့ၣ်တခီဒုဒီး တၢ်တဲဖိတဖျၢၣ်ဒုဒီး ကတၢၢ်ဝဲဖဲယ့ၢ်လီၤ. အဃိန့ၣ်ဒု ကၢၣ်ဒ်သိးကၠီၤကၢၣ်ဒိၣ်တဂ့ၤနီၤ. မ့ၢ်ကၢၣ်ဒ်သိးကၠီၤကၢၣ်ဒိၣ်န့ၣ်ဒုဒီး အဝဲဒုကဘၣ်ကဲထီၣ်တနါပၢ်ယ့ၢ်လီၤ. အဃိန့ၣ်ဒု ပကၢၣ်တဘူၣ်ဘၣ်နီၤ. ပကဘၣ်ခုဖံးခုမၤလီၤနီၤ. အဃိန့ၣ်တခီဒုဒီး ကၠီၤကၢၣ်ဒိၣ်ဖိတဘိဒုဒီး ကတၢၢ်ဝဲဖဲအံၤအဃိန့ၣ်ဒု ဒီးကၠီၤကၢၣ်ဒိၣ်တဘိဒု ယတဲမ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီး ဃ့ဝံသးစူၤဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုပူၤဒါ နၤလၢအဂ့ၤ တၢ်ဘျုး.